ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးလံနီၤ. ထံၣ်တိၢ်နီၣ်လိာ်သးအံၤတဒံးဘၣ်ဂၤဘၣ်နီၤ, ဖုခုယုၢ်ကဟဲတဲပၠးလီၤသုလၢတၢ်ဒိတၢ်တဲာ်အိၣ်တဖျၢၣ်နီၤ, ဘၣ်ဃးတၢ်လၢပျၢၤ, တၢ်လၢပျၢၤတမ့ၢ်က့နီၤ, တၢ်ဒိတၢ်တဲာ်အီၤတမ့ၢ်က့လီၤနီၤဝဲ. ဘၣ်ဃးလၢပှၤဒီပုၢ်ဝဲၢ်မုာ်လိာ်သး လီၤဖးလၢပှၤခဲလီၤဖးနီၤ. ပှၤဒီပုၢ်ဝဲၢ်မုာ်လိာ်သး လီၤဖးလၢပှၤခဲလီၤဖးနီၤ. တၢ်လၢပျၢၤဖျၢၣ်နီၤ, ဖုခုယုၢ်န့ၣ် ကိးဝဲဒၣ်ယၤန့ၣ်နီၤ, ပှၤဒီပုၢ်ဝဲၢ်မုာ်လိာ်သး လီၤဖးလၢပှၤခဲလီၤဖးနီၤ. တၢ်လၢပျၢၤဖျၢၣ်န့ၣ် တဒံးဘၣ်ဂၤဘၣ်နီၤ. သနာ်က့ဒီး မုာ်ဧါတမုာ်ဧါဒီး ဖုခုယုၢ်တသ့ၣ်ညါယံၣ်ဘၣ်နီၤ, ဖုခုယုၢ်အဂီၢ်ဒီးမုာ်လီၤနီၤ. ဖုခုယုၢ်ကနၣ်န့ၣ် မ့ၢ်ကနၣ်ဃဲဃဲလီၤနီၤ, တၢ်လၢပျၢၤန့ၣ် ဘၣ်ကနၣ်ဃဲဃဲလီၤ, မုာ်ဧါတမုာ်ဧါန့ၣ် နသ့ၣ်ညါလီၤနီၤ. သနာ်က့ဒီး ပတမၤယံာ်မၤနီၢ်လၢပသးဘၣ်, ပကလဲၤဆူတၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ်နီၤ, ပှၤမုၣ်ပှၢ်ဒီးပှၤဖုပှၢ်အိၣ်ဝဲဒၣ်ခံဂၤ, တဲဝဲဒၣ်. တၢ်လၢပှၤမုၣ်ပှၢ်ဒီးပှၤဖုပှၢ်ခံဂၤန့ၣ် အကဲဝဲဒၣ်ပှၤတၢ်အိၣ်တၢ်ယၢၤက့လီၤနီၤ. တမ့ၢ်လၢသ့ၣ်ခိၣ်ဒိၣ်ဒိၣ်ထီထီဘၣ်, အိၣ်ဒုးဖးအိၣ်ညါခဲက့လီၤ. မ့ၢ်ဖဲစ့လီၢ်နၤလီၢ် ကျီဖိပနၢ်ဖိ တမ့ၢ်လၢကသ့ၣ်ကဆီဒုးတအိၣ်ဘၣ်နီၤ, အိၣ်ဖဲကျီဖိပနၢ်ဖိ, မ့ၢ်ဖဲစ့လီၢ်ခံလီၢ်သၢလီၢ်, ဖဲကျီဖိသဝီဖိဒုးအိၣ်က့နီၤ, ကျီဖိပနၢ်ဖိက့ အိၣ်က့ 20 30 နီၤ. တမ့ၢ်လၢသ့ၣ်ခိၣ်ဒိၣ်ဒိၣ်ထီထီဘၣ်နီၤ, အိၣ်ဒၣ်ဖဲဖီဒံဖီဒံလီၤ, နယိၤတဲဝဲဖဲဖီဒံဖီဒံအီၤနီၤ. ဘျီန့ၣ်ပှၤအိၣ်ဝဲဒၣ်ဒီး အဖိခွါန့ၣ်ခံဂၤနီၤ, သ့ၣ်ခိၣ်မုၣ်ပှၢ်ဒီးသ့ၣ်ခိၣ်ဖုပှၢ်န့ၣ် အိၣ်ဒီးအဖိခွါခံဂၤ. ပှၤအိၣ်ဒီးဖိခွါခံဂၤန့ၣ်, အဖိခွါခံဂၤန့ၣ် လိာ်ကွဲမုာ်လိာ်သးဂ့ၤမး, ဖဲအနီၢ်ဆံးခါန့ၣ် လိာ်ကွဲ လိာ်ကွဲမုာ်သးဂ့ၤမး, အ့ၣ်လိာ်သးနီၢ်ခဲနီၢ်ခီဘၣ်နီၤ, ကိးလိာ်သးကၠီကၠီက့က့ ကၠီကၠီက့က့နီၤ. စးထီၣ်ဖဲနီၢ်ဆံးခါနီၢ်ဒိၣ်ထီၣ်တကဲး တကဲးလီၤန့ၣ် ပှၤလဲၤဖံးလဲၤမၤလဲၤဒ်သိး မၤဒ်သိးအီၣ်ဒ်သိးလီၤနီၤ, လဲၤကွၢ်ကျီလဲၤကွၢ်ပနၢ်တၢ်လၢညါခါန့ၣ်ဘၣ်ဒီး အါတက့ၢ်လၢပှၤဂုာ်ကျဲးစၢးလၢပှၤတၢ်ဖံးတၢ်မၤလီၤနီၤ. တမ့ၢ်လၢပှၤဂုာ်ကျဲးစၢးလၢလံာ်ဖိလဲၢ်ဖိဘၣ်, လၢညါတမတီၢ်န့ၣ်ကသ့လံာ်ဖိလဲၢ်ဖိတအိၣ်စှၤနီၤ. တၢ်သမါလၢကသိၣ်လိသီလိ ဖိသၣ်လံာ်ဖိလဲၢ်ဖိသ့ၣ်စှၤက့လီၤနီၤ. အိၣ်ဒၣ်တၢ်လၢပှၤဖံးအီၣ်မၤအီၣ်လီၤနီၤ, ကကျဲးစၢးဝဲလၢ လုၢ်အီၣ်နီၢ်ခိသးသမူလၢဖံးအီၣ်မၤအီၣ် ကွၢ်ကျီကွၢ်ပနၢ်န့ၣ်နီၤ. တဘျီန့ၣ်ပှၤအိၣ်ယံာ်ထီၣ်ဒိၣ်ထီၣ်ဒီးပှၤ အဝဲၢ်မ့ၢ်ကွၢ်ကျီဒီးအပုၢ်ကွၢ်ပနၢ်, အပုၢ်မ့ၢ်ကွၢ်ပနၢ်ဒီးအဝဲၢ်ကွၢ်ကျီ, ဘျီန့ၣ်သ့ကွၢ်ကျီသ့ကွၢ်ပနၢ်ဒီးမၤဝဲဒၣ်ကန့ၣ်န့ၣ်နီၤ. တပျုာ် တပျုာ် တပျုာ်တုၤလၢ ဒိၣ်ထီၣ်တကဲး တကဲးတုၤပၢၢ်တုၤလၢ လိၣ်ဘီဘိထီၣ် ဖိသၣ်ခွါလိၣ်ဘီဘိထီၣ်လံနီၤ. မ့ၢ်အမိၢ်ဒီးအပၢ်ဃီဒုဒီးမၤဝဲဒၣ်တပၤက့နီၤ. အဖိခွါဒီးသ့ဒိၣ်ထီၣ်ဒီးမၤဝဲဒၣ်တပၤက့နီၤ. အမိၢ်ဒီးအပၢ်ဒီးဂုာ်ကျဲးစၢးမၤဝဲလၢ ဟံၣ်ခိၣ် အမိၢ်ဒီးမၤတၢ်လၢဒၢးခိၣ် လၢဒၢးပူၤ ဘၣ်ဃးလၢထီးဖိဆီဖိနီၤ. အပၢ်ဒီးကလူၤကွၢ်ထွဲဒၣ်လၢစ့ခိၣ်နါပူၤ အဖိခွါဒီးဂုာ်ကျဲးစၢးကွၢ်ထွဲလၢကျီၢ်လၢပနၢ်န့ၣ်နီၤ. ပှၤတပျုာ် တပျုာ်နံၣ်အါသီအါတုၤထီၣ်လၢ အိၣ်ထီၣ်လၢ 15 နံၣ်တဘျီန့ၣ်, တုၤလၢ 15 နံၣ်ဘျီဒီး ပှၤတၢ်သ့ၣ်ညါတၢ်သ့ၣ်ခီးဒုးအါထီၣ်ဝဲတပှၢ်ပှၢ်တဘျီန့ၣ်နီၤ. ဘျီန့ၣ် အပၢ်တဲအီၤ ဖိခွါခံဂၤအံၤ သုအိၣ်တၢ်အံၤ အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်အဲၣ်တၢ်ကွံ, သုမၤတမၤဒ်သိးအီၣ်ဒ်သိး ပၢ်တဲ ဘၣ်ဃးလၢပၢ်ဝဲဒၣ်ဒီး ပၢ်ကွၢ်ထွဲသုတချုးကိးထံၣ်ဘၣ် ဒီးတဘၣ်တၢ်နီတမံၤဘၣ်, ပၢ်တဲပသ့ဒိၣ်သ့ထီထီၣ်လံတဘျီညါခဲအံၤ, မ့ၢ်ဘၣ်ဃးလၢတၢ်ဖံးတၢ်မၤ တၢ်လဲၤတၢ်က့ၤဒုး ပသ့ၣ်ညါထီၣ်က့မး လၢနမၤလိမၤဒိးယူၤပှၤအံၤဒီး, နမၤလိမၤဒိးယူၤပှၤတနီၤ, ဒီးနသိၣ်လိသီလိပှၤတနီၤဒီး ပကွၢ်လိကွၢ်ဒိးတနီၤ ဒီးခဲအံၤဒီးပသ့ၣ်ညါထီၣ်မးတၢ်ဖံးတၢ်မၤလၢလၢပှဲၤပှဲၤ, ဘၣ်ဃးလၢ တၢ်ဖံးတၢ်မၤလၢပတသ့ၣ်ညါဘၣ်ဒီး ဘၣ်ဒီးတအိၣ်ဒံးအါအါဘၣ်, တဲဝဲဘၣ်ဃးလၢနမၤယူၤပှၤကျါဒုးပမၤသ့လၢာ်လံ. ဒီးပၢ်တဲအီၤကဝဲန့ၣ် တၢ်လၢတၢ်ဖံးတၢ်မၤန့ၣ် နဘၣ်မၤလိမၤဒိး နဘၣ်ကွၢ်လိကွၢ်ဒိး, နတကွၢ်လိကွၢ်ဒိးဘၣ်ဒီး နဖံးနမၤတသ့နီတကၠိၢ်ဘၣ်, အပၢ်တဲအီၤ. တဘၣ်တၢ်နီတမံၤဘၣ်, ပၢ်ဧၢတဲဝဲ. ဘၣ်တၢ်နီတမံၤဘၣ်, ပကကွၢ်လိ ပကကွၢ်ဒီး ပကဖံးလိ ပကမၤလိဒၣ်ဝဲ, တဲဝဲန့ၣ်ဒီး နကျီၢ်နကျါတမၤအီၤလၢနကျီၢ်နကျါန့ၣ်, အပၢ်တဲအီၤတဘၣ်တၢ်နီတမံၤဘၣ်. တဘျီန့ၣ် ပှၤအိၣ်ဃူအိၣ်ဖိးက့ၤမး ဒီပုၢ်ဝဲၢ်ခံဂၤန့ၣ်နီၤ လဲၤတၢ်ဟဲက့ၤတုၤတၢ် ဝဲမ့ၢ်ဖီထီၣ်မ့ၤတၢ် ပုၢ်လဲၤဒၢထံ, ဝဲမ့ၢ်လဲၤဒၢထံတၢ် ပုၢ်ဖီထီၣ်မ့ၤ ပှၤဃူဖိးက့ၤမး, အိၣ်ဝဲတုၤလၢ 15 နံၣ် 16 နံၣ်လံနီၤ ဒ်သိးဒီးအဝဲတဂၤန့ၣ် ပှၤတဲဝဲဒၣ်မ့ၢ်ဘၣ်က့ၤက့ၤဧၢ, တၢ်တနံၤညါအံၤ သးမိၣ်သးဟးမးက့လဲၣ်. ပှၤသးလဲၤမးတၢ်ကိးမုၢ်နံၤကိးမုၢ်နံၤ သးမၤမးတၢ်ကိးမုၢ်နံၤကိးမုၢ်နံၤဒီး ပှၤသးမိၣ်သးအိၣ်ဘှံးအိၣ်သးမးက့လီၤ. တၢ်တနံၤညါအံၤ ပှၤတဲလၢပှၤကလဲၤဘူၣ်ပှၤကလဲၤဘါဒီး သးကလဲၤဘူၣ်ကလဲၤဘါဝဲက့မး. ဒီးအပုၢ်တဲအီၤသ့ၣ်ညါ, ကၠီကၠီဒီး နမ့ၢ်လဲၤဒီးကွၢ်လၢနသးန့ၣ်, တၢ်နမၤတၢ်ကိးမုၢ်နံၤကိးမုၢ်နံၤ နဘၣ်ပိာ်ကျီၢ်ခံပိာ်မနၢ်ခံ, ကိးမုၢ်နံၤကိးမုၢ်နံၤဒီး နမ့ၢ်မိၣ်သးလဲၤဘူၣ်လဲၤဘါတနံၤတခွဲးဒ်တလိၣ်ဘၣ်, အပုၢ်တဲအီၤ. မ့ၢ်ကန့ၣ်န့ၣ် သးကလဲၤတသ့, က့ၤက့ၤတဲအိၣ်ခိးကွၢ်ပာ်စၢၤနၤတနံၤ နကွၢ်ကသ့ယၤဒီး, သ့ဝဲဒီး သးဝဲတနံၤခံနံၤဒုး ဘျီန့ၣ်အကၠီန့ၣ်လဲၤဝဲဒၣ်န့ၣ်နီၤ, လဲၤတၢ်လၢတမူကျါတကိးကျါလီၤဒီး ပှၤမုာ်က့ၤမး, ပှၤတဲနံၤဖးလဲၤ တမူကျါတကိးကျါတနီၤနီၤသ့ၣ်ပှၤ, တၢ်လၢတမူတကိးန့ၣ် အါဂၤသ့ၣ်အိၣ်ဒၣ်ဂ့ၤ အိၣ်ဒၣ်အၢအိၣ်ယဲလီၤနီၤ. ပှၤလၢအကျါန့ၣ် အတကိးအိၣ်တဂၤ တဲတဲအီၤ ခွါဧၢ, ခွါဧၢ, ပၢ နကွၢ်က့ၤနကျီၢ် နကွၢ်က့ၤနမနၢ်တဘၢဘၢန့ၣ်, နဃ့တချုးနဟးချုးဒီးမး နကွၢ်ကဲယကလဲၣ်နီၤ. သ့ၣ်ညါဘၣ် ခွါဧၢ, တဲကွၢ်ကဲတကဲဒီး ပမိၢ်ပပၢ်မၢလီၤပှၤကန့ၣ်ဒီး ပဘၣ်မၤလီၤ ပတမ့ၢ်တမၤဘၣ်ဒီး ခဲကီးပတန့ၢ်ဘၣ်ယဲဘၣ် တဲဝဲ. ခွါဧၢ, ခွါဧၢ, ယကတဲနၤလၢဘၣ်တထံၣ် တဲဝဲ. နၤန့ၣ် နကွၢ်ကျီၢ်ကွၢ်မနၢ်တဘၢဘၢန့ၣ်န့ၣ် ခဲကီးန့ၣ် နန့ၢ်ဘၣ်အါ, နန့ၢ်ဘၣ်စှၤ နသ့ၣ်ညါအီၤ. ခဲကီးန့ၣ် ပှၤမ့ၢ်အဲၣ်ဒိးလၢနပုၢ်တဂၤန့ၣ် နပုၢ်ကန့ၢ်ဘၣ်အါ, နဲဒၣ်ပှၤမ့ၢ်တအဲၣ်ဒိးနၤဘၣ် နကန့ၢ်ဘၣ်စှၤလီၤ. အမ့ၢ်ဘၣ် တဲပှၤအဲၣ်သးဒ်သိးသိးလီၤ ခါန့ၣ် ပှၤဘၣ်ဟ့ၣ်ဒ်သိးသိးလီၤ တၢ်သးဒီပုၢ်ဝဲၢ်ခံဂၤလီၤ. ပှၤမ့ၢ်ဟ့ၣ်သးပုၢ်ပှဲၤန့ၣ်ဒုး သးပှၤဘၣ်ဟ့ၣ်သးပှဲၤန့ၣ်လီၤ ခွါဧၢ တဲယၤန့ၣ်တဂ့ၤ. ပှၤတဲတဲအီၤန့ၣ် ဟံးလီၤ ပှၤတဲတဲအီၤ ပှၤဝဲတဒိးကနၣ်ဘၣ်, တဒိးကနၣ်ဘၣ်ဘျီဒုး ယံာ်ထီၣ်ဘျီမုၢ်ဘၣ်လီၤဝဲက့ၤဝဲဒၣ်န့ၣ်နီၤ. တုၤမ့ၢ်လၢဝဲက့ၤဘျီဒုးတၢ် ဟးက့ၤတုၤလၢဟံၣ်ဃီဘျီဒုး ပှၤတဲဝဲဒၣ်က့ၤက့ၤ သးလဲၤမၤဘူၣ်လဲၤမၤဘါမုၢ်ဆါန့ၣ် မုာ်မး, က့ၤက့ၤလၢဂီၤတနံၤလဲၤလဲၤကညီနၤတံၢ်မး. သးတၢ်ကၢၣ်သးလဲၤလၢမး, တဲသးမ့ၢ်လဲၤ ဒီးနကဘၣ်ကွၢ်ဒီးကျီၢ်ကွၢ်ဒီးပနၢ်တဂၤလီၤ တဲဝဲ. ဘၣ်တၢ်နီတမံၤဘၣ် ကၠီတဲအီၤလဲၤကၢ်ခီ, ဖဲတနံၤတခွဲးခံနံၤဃီလီၤန့ၣ် သးကွၢ်သ့ဒၣ်တၢ်လီၤတဘၣ်ကိၢ်ဘၣ်. ဒီးမ့ၢ်ကန့ၣ်တကန့ၣ် တဲဝဲ. တဘျီန့ၣ်ဒ်သိးဒီးအပုၢ်ဒီး မုၢ်ဆ့ၣ်ဝါထီၣ်ဒီးအပုၢ်လဲၤဒီးဝဲန့ၣ်နီၤ. လဲၤတၢ် လဲၤလၢတမူကျါတကိးကျါ လဲၤဘူၣ်လဲၤဘါန့ၣ် ပှၤမုာ်မးနီၤ. လၢအကျါတဂၤန့ၣ် လၢပှၤဟဲတဲဝဲဒၣ်အကၠီတဂၤန့ၣ်နီၤ, ပှၤန့ၣ်ဘၣ်ဃးလၢဟးခဲတၢ်ဒုးခဲတပှၢ်လီၤနီၤ. ဘျီန့ၣ်လဲၤတဲဝဲဒၣ်အပုၢ်တဂၤန့ၣ်နီၤ, တဲဝဲဒၣ်ပှၤ အအံၤ တဲဝဲဒၣ် နကွၢ်မးကျီၢ် နကွၢ်မးပနၢ်ကိးမုၢ်နံၤ ကိးမုၢ်နံၤန့ၣ် ပှၤ သးကွၢ်န့ၣ် သးသးကညီၤနၤဒိၣ်မး. အအံၤန့ၣ် ယကတဲနၤတထံၣ်တဲဝဲ, နလိၣ်ကွၢ်လၢနကျီၢ်ကွၢ်လၢပနၢ်ဘၣ် တဲဝဲဒၣ်, နဟးက့ၤကါအံၤမးန့ၣ်သးဒံး. ခဲခီန့ၣ် နကွၢ်နာ်က့တဘၢဘၢန့ၣ်န့ၣ် ပှၤမ့ၢ်အဲၣ်ဒိးလၢနကၠီတဂၤန့ၣ် ပှၤတဟ့ၣ်နၤဘၣ်တဲ, ပှၤဟ့ၣ်နၤန့ၣ်ဟ့ၣ်နၤစှၤလီၤ. ဘၣ်နီတမံၤဘၣ်တဲဝဲ, တၢ်လၢပမိၢ်ပပၢ်န့ၣ် လုၢ်ဒိၣ်ထီၣ်ကွၢ်ကဲပှၤန့ၣ် အသ့ၣ်ညါဝဲဒၣ်ဒီး တဲပမၤဆူၣ်ဧါ ပမၤစၢ် အဲၣ်ဂၤဒိၣ်ဧါ အဲၣ်ဂၤဆံးဧါ, မ့ၢ်ဟ့ၣ်ဂၤန့ၣ်မ့ၢ်တၢ်ဝံၤလီၤနီၤ. အါဂ့ၤစှၤဂ့ၤ တၢ်ပမိၢ်ပၢ်စုလီၢ်ခီၣ်ခိၣ်ဒီး မ့ၢ်ဟ့ၣ်သူၣ်ဟ့ၣ်သးပှၤဒီး ပမၤမ့ၢ်သ့အီၣ်မ့ၢ်သ့ဒီး ဆူမဲာ်ညါဒီး ကဒိၣ်ထီၣ်အါထီၣ် ဒီးပကခိၣ်ဘၣ်ကးဘၣ် တဘျီန့ၣ် ပှၤဒ်သိးဒီးတၢ်ခဲကစၢ်တဂၤဒုး ဒ်သိးဒီးပှၤန့ၣ် ကဲတမျးက့လီၤ. ပတကွၢ်မ့ၢ်အိၣ်ဒီးကတမျးတၢ်ပှၤန့ၣ် ကဟးအီၣ်ဟုၣ်တၢ်ကတမျးတၢ်, မ့ၢ်လၢအီၣ်ဟုၣ်ဒုးအီၣ်ဟုၣ်လံန့ၣ် ပှၤတမျးတၢ်ဒုးတတမျးဒံးဘၣ်ပှၤတဂၤန့ၣ်, တမျးတၢ်ဒုးတဘူၣ်ဒံးဘၣ် ဒီးတဲအီၤတကိးတအါဘၣ်မးနီၤ. တဘျီညါခဲန့ၣ် ဟးခဲဝဲ ပှၤဒီပုၢ်ဝဲၢ်ခံဂၤန့ၣ် ခဲဝဲတန့ၢ်ဘၣ်. နီၤ အိၣ်ဒီးယံာ်ထီၣ် ယံာ်ထီၣ်ကထီၣ်ဖျဲးဒီးလၢအနံၣ်ဧါနီၤ, ဒ်သိးလၢတၢ်ဘူၣ်တၢ်ဘါဘၣ်ဒီးလံ, ဒ်သိးဒီးအကၠီတဂၤန့ၣ်တဲအီၤ တမ့ၢ်ဘၣ်က့ၤက့ၤဧၢ, သးကလဲၤဘူၣ်ကလဲၤဘါလီၤကွၢ်တထံၣ်မး ဘၣ်လၢဘူၣ်ဘၣ်ပှဲၤဘၣ်န့ၣ်, ပှၤဒ်သိးဒီးတမျၢ်တဂၤန့ၣ်ဘၣ်ဒီး, ပှၤဘၣ်ဒီးဟးခဲသူဟးခဲကွၢ်လီၤန့ၣ်မးမးလီၤနီၤ. တဘျီန့ၣ် ပှၤဝဲထံၣ်ဒီးဝဲဒၣ် တၢ်ပိာ်ခွါန့ၣ် ဟဲလီၤဒီး ဝဲတဲဒီးဝဲဒၣ်လံ, အၢ ခွါဧၢ ခွါဧၢ, ပှၤအံၤ ယကွၢ်နၤန့ၣ် ယသးကညီၤတၢ်ဒိၣ်မး တဲဝဲ, နၤအံၤနအိၣ်ဒီးနမိၢ်ဒီးနပၢ်ဒီးနပုၢ်, နဃ့ၢ်တချုးနဟးတချုးဘၣ်, နသုဒီပုၢ်ဝဲၢ်ခံဂၤအံၤ, မ့ၢ်ဘၣ်ကွၢ်ကျီၢ်တဂၤဒီးကွၢ်ပနၢ်တဂၤ, မ့ၢ်ဘၣ်ကွၢ်ပနၢ်ဒီးကွၢ်ကျီၢ်တဂၤ, နပၢ်ဟီဒုးမၤအီၣ်လၢက့ အံၤနဆါအီၣ်က့ၤနသး, တၢ်ဃီတဲနဆါအီၣ်က့ၤလီၤန့ၣ်, နကပှ့ၤလၢကျိနဟးတမျၢ်အီၣ်လၢတၢ်န့ၣ်အဘီတၢ်ဃီလီၤတဲဝဲ. ပှၤတဲဝဲတၢ်တဂ့ၤဘၣ်န့ၣ် မၤတဂ့ၤ ခွါဧၢ, ပှၤတဲအီၤဒ်သိးဒီးတမျၢ်ဂၤန့ၣ် ဘၣ်ဒီးသကိးအါထီၣ်တဂၤခံဂၤလံနီၤ. တုၤမ့ၢ်လၢအသကိးအါထီၣ်တဂၤခံဂၤလီၤဒီး ပှၤတဲအီၤဂၤနၢ်ဂၤနၢ် ပှၤတမ့ၢ်ဘၣ်ခွါဧၢ ပှၤတဲအီၤ, ပှၤနဟးတမျၢ်တၢ်ယါမၢနီၢ်မ့ၢ်မၤတၢ်ဒ်, နမၤတၢ်န့ၣ် လၢကပၢၤထံ လၢကန့ၢ်ယွၤဃီလီၤ. တဘျီန့ၣ် ပှၤတဲပ့ၤတဲပိာ်အီၤဒီး အဝဲသးပာ်ဝဲဒၣ်လၢပှၤသိးန့ၣ်နီၤ. သးပာ်လၢပှၤသိးလီၤဒီး ဝဲတက့ၤဖီကၠိလၢအပုၢ်လၢၤဘၣ်. အပုၢ်ဒုးဘၣ်ကွၢ်က့ၤဝဲဒၣ်ကျီၢ်, ကွၢ်က့ၤဝဲဒၣ်ပနၢ်န့ၣ်တဂၤနီၤ, ကလဲၤဖီကၠိအကၠီဒီးလဲၤတချုးလၢၤ, ပှၤတအိၣ်ကွၢ်န့ၢ်အီၤဘၣ်နီၤ. ပှၤဝဲအိၣ်ခိးအိၣ်ခိးဝဲဒၣ်အဝဲၢ်န့ၣ် အဝဲၢ်န့ၣ်ထါက့ၤဘၣ်. ဘျီန့ၣ် အဝဲၢ်န့ၣ်ပာ်ဝဲလၢပှၤကျါန့ၣ်နီၤ. ပှၤဟးတမျၢ်ဝဲဒၣ်န့ၣ်, ဟးတမျၢ်န့ၣ် ပှၤဝဲကဲန့ၢ်ပှၤပျၢ်န့ၢ် ပှၤမၢလီၤဒီးဝဲဘၣ်လဲၣ်, ပှၤမၢလီၤဒီးဝဲဘၣ်လဲၣ်လီၤနီၤ အကၠီန့ၣ်. ပှၤဟးတမျၢ်တၢ်တနံၤဘၣ်တနံၤ, တသီဘၣ်တသီ ပှၤယံာ်ထီၣ်ယံာ်ထီၣ်လီၤဒီး, ပှၤအိၣ်ခိးအကၠီဒီးထါက့ၤဘၣ်, ယကၠီအမါလဲၤဒီးဖဲလဲၣ်. ပှၤယကၠီတဂၤဒီးကတိၤနိၣ်ဒီးပှၤလၢဟဲတဲပှၤအိၣ်နံၤတဂၤန့ၣ်ဧါ, ပှၤတဲအီၤအါဂၤအါဂၤဒီး ဝဲကသးပာ်ကဒီးလၢပှၤကျါ ဆိကမိၣ်ဝဲဒၣ်. ဘျီညါခဲန့ၣ် ပှၤအိၣ်ဝဲသီအါလီၤဒီး ပှၤဝဲက့ၤတဲဝဲဒၣ်အပၢ်န့ၣ်နီၤ, တဲမ့ၢ်ဘၣ်ပၢ်ဧၢ, ကွၢ်န့ၢ်ကွၢ်သးကျီၢ်သးပနၢ်တနံၤမး, သးကၠီဂၤဒီးလီၤမၢ်ဖးယံာ်လံအတၢ်လဲၤမၤဘူၣ်, သးကလဲၤဃုကွၢ်က့ၤအီၤထံၣ်အမါတၢ်ကတိၤနိၣ်တိၤကီၢ်ဒီးသးယဲၢ်ဧါ. အပၢ်တဲအီၤ မ့ၢ်ကန့ၣ်တကန့ၣ် နမ့ၢ်မိၣ်သးလဲၤဃုက့ၤနကၠီဒီးလဲၤ, ယၤဒီးသးကကွၢ်န့ၢ်နၤတနံၤ, နမ့ၢ်ကဲဒုးအါနံၤဒုးပၢ်ကွၢ်န့ၢ်နၤတချုးဘၣ်, မ့ၢ်တနံၤဒီးခံနံၤဒုးကချုး. တဲသးလဲၤဒုးတအါနံၤယဲၢ်ပၠးလီၤပၢ်. ဘျီန့ၣ်ဝဲလဲၤဝဲဒၣ်န့ၣ် မုၢ်ဆ့ၣ်ဝါထီၣ်လီၤဒီးဝဲလဲၤလၢပှၤမၤဘူၣ်တၢ်န့ၣ်နီၤ. ပှၤလဲၤဟးဃု, ဟးဃုဟးဃုအကၠီဒုးတဘၣ်ဘၣ်, ဖဲတၢ်ဘူၣ်ပူၤန့ၣ်, ဖဲပှၤအီၣ်မ့ၤအီထံကျါမုၢ်နီၤဖိသၣ်ခွါကျါဒုးတထံၣ်ဝဲဒၣ်ဘၣ်နီၤ. အဝဲဟးတရံး ဟးတရံးဝဲလၢတၢ်ဃၢၤန့ၣ် ဝဲထံၣ်ဝဲအကၠီန့ၣ်အိၣ်လၢအသကိးလၢတၢ်ဃၢၤန့ၣ်နီၤ. ဆ့ၣ်နီၤအီဝဲသ့းအီဝဲမ့ၤပြးပြးပြးန့ၣ်နီၤ. ဘျီန့ၣ်ဝဲထံၣ်ဒီးကၠီတဂၤဝဲလဲၤဝဲဒၣ်လၢကၠီန့ၣ်, ပှၤလဲၤတဲဝဲလၢကၠီန့ၣ် ယလဲၤကၠီဧါနီၤ. ဒီးနတက့ၤဖီၣ်ကၠိလၢယၤလဲၣ် တဲဝဲ ယကွၢ်ကျီၢ်ကွၢ်ပနၢ်တဂၤ ဒီးယမၤတပ့ၢ်လၢၤယ့ၢ်ဘၣ်. တဲဝဲပှၤ, က့ၤဒုးက့ၤ တဲဝဲ ဘၣ်ဒံးတကၠိၢ်ဖိဒံး ခါအံၤဒုးသးတက့ၤဒံးဘၣ် တဲဝဲ သးဟးတဘျဲဒံးဘၣ် တဲဝဲဒၣ်ပုၢ်န့ၣ် သးဟးတဘျဲဒံးဘၣ်. ပှၤပုၢ်တဲအီၤ က့ၤကၢ်ဃီ, ကၠီဧၢ နအိၣ်ဖဲအံၤဒုး, ယံာ်ယံာ်ဒုး နသူၣ်နသးသ့ၣ်ကပျီၤ, နသူၣ်နသးတဘၣ်လီၢ်ဒ်သိးလၢညါဘၣ်. ထိၣ်ပှ့ၤန့ၣ်ကနၣ်တဂ့ၤ လံၣ်ပှ့ၤန့ၣ်ကနၣ်တဂ့ၤ, ကၠီဧၢ ယကမၢလီၤနၤ. ဘျီန့ၣ်ဝဲကွဲက့ၤဝဲဒၣ်အကၠီန့ၣ် ကွဲက့ၤတန့ၢ်ဘၣ်, ကွဲက့ၤတဘျီဘျီဒီးတန့ၢ်ဘၣ်, တဘျီန့ၣ်, ပှၤကွဲက့ၤတန့ၢ်အီၤလီၤတၢ်အံၤဒီးမုၢ်ဘၣ်, မုၢ်ဘၣ်လီၤဒီးဝဲက့ၤဝဲဒၣ်န့ၣ်နီၤ. တုၤမ့ၢ်လၢဝဲက့ၤလီၤဒီး ဝဲက့ၤတဲဘၣ်ဝဲဒၣ်အပၢ်န့ၣ်နီၤ. တဲဘၣ်ဝဲဒၣ်အပၢ်န့ၣ် တဲဝဲဒၣ်ပၢ်ဧၢ, သးကၠီဒုးထါက့ၤလၢၤဘၣ်, ဝဲန့ၢ်ဝဲဒၣ်သကိးလၢ ပှၤအၢပှၤသီကျါန့ၣ် လၢပှၤဟုၣ်တၢ်ပှၤတမျၢ်တၢ်ကျါန့ၣ် တဲဝဲဒၣ်, ဟးအီဝဲသ့းအီဝဲမ့ၤန့ၣ် သးကိးဒီးမးတန့ၢ်လၢၤဘၣ် တဲဝဲ. မၤတဘၣ်ဘၣ် ဖိသဒါဧၢ တဲဝဲ. တၢ်ဝဲန့ၣ်ကဲပှၤသဒါနီၤ. တဲဝဲမၤတဘၣ်ဘၣ် ဖိသဒါဧၢ နဲဒၣ်န့ၣ် မၤက့ၤနၢ်မ့ၢ်လိၤ တဲဝဲကွၢ်က့ၤထွဲက့ၤကျီၢ်ဖိ ကွၢ်ထွဲက့ၤနၢ်ဖိ ဆူမဲာ်ညါဒီး ကကဲက့ၤနတၢ်လီၤ တဲဝဲ. တၢ်ခဲလၢာ်န့ၣ် နကွၢ်မ့ၢ်ဂ့ၤလံ ကဲဒၣ်နတၢ် ကဲဒၣ်လၢနဂီၢ်, ပဝဲန့ၣ်ပသးပှၢ်တလံ ပမၤတကဲပအီၣ်တကဲလၢၤဘၣ်. တနၢ်ပက့ၤတမ့ၢ်လၢပကွၢ်ကျီၢ်ကွၢ်မနၢ်ကဲတယံာ်ကဲတထၢလၢၤဘၣ်. ပမ့ၢ်သံလီၤန့ၣ် ကကဲနတၢ်လီၤ ကွၢ်ကတဲာ်ကွၢ်ကတီၤက့ၤ ဘၣ်တဲ နကၠီဒီးတမ့ၢ်လၢအမ့ၢ်သ့ၣ်ညါပီၢ်ယၢ်လီၤသးဘျီလၢခးက့ၤတဘျီဘျီဒီး ခါဒီးဘၣ်ဖဲ ဝဲတၢ်မုာ်ဘၣ်လၢတၢ်ဟးဒံးဒီး ဝဲကဟးဒၣ်ဝဲ တဲဝဲ Sorry နီၤ. အိၣ်ဒီးပၢ်ဘၣ်ဒီးကမ့ၢ်ကန့ၣ် တဲဒၣ်ပှၤကညီ တၢ်ကၢ်တဟးဘၣ်ဝဲနီၢ်ခဲ ဟးဘၣ်ဝဲနီၢ်ခီၣ်ကဘၣ်, ကၢ်ဟးဘၣ်တဘျီဘျီဒီး တိၢ်ဒီးတမူ တိၢ်ဒီးတကိးဒီး န့ၢ်ဒီးသ့ၣ်န့ၢ်ဒီးမ့ၤ, တၢ်လၢသ့ၣ်ဖိမ့ၤဖိညီအလွဲန့ၢ်တၢ်ကိးန့ၢ်တၢ် တၢ်မ့ၢ်တၢ်န့ၣ် တဲဝဲ ဘျီန့ၣ်အပုၢ်ဂၤတကွၢ်ဝဲဒီးကျီၢ်ဒီးပနၢ်န့ၣ် ထံၣ်ညါခဲန့ၣ် ပှၤ ဒ်သိးဒီးအကၠီဃီဒုး န့ၢ်သကိးလၢပှၤအၢန့ၣ်တၢ် ဟးအီသံးဟးဒိဖဲဝဲတနံၤဘၣ်တနံၤ တနံၤဘၣ်တနံၤ, ယံာ်ယံာ်ဘျီဒုး သ့ၣ်ပှ့ၤမ့ၤပှ့ၤတအိၣ်လၢၤဘၣ်နီၤ, တအိၣ်လၢၤဘၣ်လီၤဒီး ဟးအီၣ်ဟုၣ်ဝဲဒၣ် ဟးတမျၢ်ဝဲဒၣ် ကျိၣ်မ့ၢ်အိၣ်ထီၣ်စ့မ့ၢ်အိၣ်ထီၣ်ဒီးဟးအီၣ်ပျီၤပှဲၤဝဲဒၣ်ကန့ၣ်န့ၣ်နီၤ. ဒ်သိးဒီးဝဲန့ၢ်ဝဲအသကိးတဂၤန့ၣ် အကဲဝဲဒၣ်အလူၢ်ဖံၣ်လၢ ကဲဝဲဒၣ်အခိၣ်တဂၤန့ၣ်နီၤ, တမျၢ်ခိၣ်တဂၤန့ၣ် ပှၤတဲဟူးအီၤတဘူၣ်အါဘၣ်ပှၤန့ၣ်, ကမ့ၢ်တဲဟူးတၢ်မၤသံဝဲလီၤ. ကမ့ၢ်တဲဟူးလီၤမၤသံဝဲလီၤနီၤ, ပှၤဟုၣ်နာ်က့ၤပှၤတၢ်န့ၣ် ပှၤတဲတဘူၣ်ဘၣ်နီၤ. ဘျီန့ၣ်ပှၤဟးဟုၣ်ပှၤတၢ်ယံာ်ထီၣ် ယံာ်ထီၣ်လီၤဒုး ပှၤပှၤတၢ်ဖိတၢ်လံၤန့ၣ်လီၤစှၤလီၤစှၤနၤ, ပှၤလီၤစှၤလီၤစှၤလီၤဒုးလၢအကျါန့ၣ် ပှၤဝဲတဲဝဲဒၣ် ပှၤတဲဖှိၣ်အီၤမး, ဒ်သိးဒီးတမျၢ်ခိၣ်နၤ တမျၢ်တဒူၣ်န့ၣ် တၢ်အိၣ်တဘျုးဂၤညါခဲဘၣ်ဒီး တၢ်တဲအီၤပှၤဟးတမျၢ်ဒုး ပှၤဒီဒူၣ်ဒီထၢလၢလၢခါဃၢၤ, အဲၣ်က့ၤတမျၢ်က့ၤလၢနပၢ်တၢ်မၤသၣ်တဲဝဲ, နပၢ်ဒီးနကစၢ်လၢနမျၢ်တဘူၣ်အီၤ, မ့ၢ်ဂၤတဲမူဒီးသ့ၣ်နမ့ၢ်ယါန့ၣ် အဘိဝဲဒၣ်တဲဝဲ. မ့ၢ်ကန့ၣ်န့ၣ် ပှၤမၤလိပှၤဂၤတၢ်ဒုးလီၤစှၤလၢာ်လံ အိၣ်ကလၢနပၢ်သးလီၤတဲဝဲ. ဘျီန့ၣ်အိၣ်ဒီးပှဲၤနံၤပှဲၤသီလဲၣ်, ဟးအီၣ်ဒီးဝဲသ့ၣ် ဟးအီၣ်ဒီးဝဲမ့ၤန့ၣ် ဟးအီၣ်တၢ်မူ ဟးအီၣ်တၢ်ဘှီးန့ၣ်နီၤ. ဘျီန့ၣ်တပျၢၤပျၢၤသ့ၣ်ပှ့ၤမ့ၤပှ့ၤလၢာ်နီၤ, သ့ၣ်ပှ့ၤမ့ၤပှ့ၤလၢာ်လီၤဒုး အဝဲက့ၤတရံးဒီးဝဲဒၣ်လၢအပၢ်တၢ်န့ၣ်နီၤ. က့ၤတုၤဒီးလၢအပၢ်တၢ်လီၤဒုး ပှၤက့ၤဟုၣ်ဒီးဝဲဒၣ်တဒုခံဒုနီၤ, ကျီၢ်တဒုခံဒု ပနၢ်တဒုခံဒု, အပုၢ်ဃီဒုးတသ့ၣ်ညါဘၣ် တၢ်က့ၤဟုၣ်ဝဲဒီးဟုၣ်လၢမုၢ်နၤနီၤ. ဘျီဒီးဟုၣ်ဘျီဒုးက့ၤဆါ, က့ၤဆါတၢ်, အလဲၤဆါလီၤဒုးဟးက့ၤအီသံးဒိဖဲ တူၢ်ဒီးဖဲတလါ, တလါတအိၣ်ဘၣ်ဒီးလၢာ်ဒီးနၤ တဘျီညါခဲန့ၣ် ပှၤတလါ တလါဘၣ်တလါ တနံၣ်ဘၣ်တနံၣ် ပှၤဘၣ်ဟးကဟုၣ်န့ၣ် လီၤစှၤ လီၤစှၤလီၤဒုးအကျီၢ်ပနၢ်န့ၣ်လၢာ်ညီဒီး တုၤလၢကျီၢ်ပနၢ်လၢာ်လီၤဒုးပှၤ ဘျီညါခဲန့ၣ် ဘၣ်ဒီးအကၠီန့ၣ် ကန့ၢ်ဒီးအမါတဂၤလံက့နီၤ. ဝဲလုၢ်အီၣ်ဖိဆၣ်မါဟုးလၢဟးတမျၢ်တၢ် တက့ၤလၢဒၢးတက့ၤလၢလီၢ်ဘၣ်, လဲၤတမျၢ်တၢ်ဒီးမ့ၢ်န့ၢ်ဒီးက့ၤ ဟ့ၣ်ဒုးအီၣ်ဒီးအမါတနီၤ ဘၣ်ဟ့ၣ်ဒုးအီၣ်ဒီး အသ့ၣ်ခိၣ်န့ၣ်တနီၤနီၤ အလူၢ်ဖံၣ်န့ၣ်, တၢ်လူၢ်ဖံၣ်ဂီၤဒုးဖျဲလီၤ လူၢ်ဖံၣ်ဒုးဖျဲလီၤလီၤ လူၢ်ဖံၣ်န့ၣ်တဘၣ်ဟးတမျၢ်တၢ်ဘၣ်နီၤ တၢ်အိၣ်ဒီးဖျဲဒီး လူၢ်ဖံၣ်ဖျဲပ့ၤဖျဲပိာ်လီၤဘၣ်လဲၤတမျၢ်, လဲၤဘူၣ်အီၤဒီးဘၣ်လဲၤ, တဘူၣ်ဘၣ်ဒီးဘၣ်လဲၤနီၤ. လီၤတဲာ်ဝဲနုာ်အီၤလၢပှၤကျါနုာ်အီၤလၢဘၣ်မၤဒီးနမ့ၢ်စံၣ်ထီၣ်ဒီးပှၤကဟဲမၤသံအီၤနီၤ. တဘျီန့ၣ်ဝဲလဲၤ တူၢ်နးတူၢ်ကျံၤဝဲဒၣ်န့ၣ် ဟးတမျၢ်တၢ်တဝီဘၣ်တဝီ, တဟံၣ်ဘၣ်တဟံၣ် တဒၢးဘၣ်တဒၢး, ပှၤအဒုးအါဂၤန့ၣ် အိၣ်ဝဲကွၢ်နီၣ်ဘၣ်က့နီၤ. ပှၤကွၢ်နီၣ်ဘၣ်လၢဒုးပှၤတဲသ့ၣ်ခိၣ်တဂၤန့ၣ်, ပှၤသ့ၣ်ခိၣ်တဂၤန့ၣ် အဝဲဖိခွါကဲက့ၤလၢ တကၠိၣ်ကဲက့ၤလၢတမျၢ်လၢ လၢညါခါဒုး, ပှၤသ့ၣ်ခိၣ်တဂၤန့ၣ် ပှၤတၢ်အိၣ်တၢ်ယၢၤ ဒီးပအိၣ်ဒီးကျီၢ်အိၣ်ဒီးပနၢ် ပှၤဘျီညါခဲန့ၣ် ပှၤသ့ၣ်ညါလီၤဒုး ပှၤဟဲတဲဘၣ်ဝဲဒၣ်အပၢ်န့ၣ်နီၤ. တမ့ၢ်လၢပှၤတဲဘၣ်အပၢ်လီၤဒုး ပှၤအပၢ်သ့ၣ်ညါလီၤဒုး အပၢ်န့ၣ်သးပှံၢ်ထီၣ်က့နီၤ. အပၢ်သ့ၣ်ညါဒီးအပၢ်သးပှံၢ်ထီၣ်, အပၢ်ဒီးတဲဘၣ်ဝဲပုၢ်ဒီးအပုၢ်ဃီဒီးသးပှံၢ်ထီၣ်ဒီးဝဲဒၣ်က့နီၤ. တၢ်လၢနဖိနလုၢ်ဒိၣ်ကွၢ်ကဲထီၣ်န့ၣ် ပှၤမ့ၢ်တဲဂၤထံၣ်လၢအတဂ့ၤဘၣ်ယါလီၤ, ပှၤမ့ၢ်တဲလၢအအၢအသီဘျီဒီး နဘၣ်နသူၣ်နသးသ့ၣ်တမုာ်ယဲဘၣ်နီၤ. နပုၢ်နဝဲၢ်သ့ၣ်ဂၤမ့ၢ်ထံၣ်လၢအတဂ့ၤဘၣ်ယါန့ၣ် ကမ့ၢ်တဲဘၣ်နၤနာ်က့ဒီး နသးန့ၣ်တဂ့ၤက့ဘၣ်နီၤ, နသးန့ၣ်ကဘၣ်ဟဲထီၣ်ဒၣ်ရဲၣ်လီၤနီၤ. ပှၢ်တဘျီန့ၣ် အဝဲသးပှံၢ်ထီၣ်နၤပုၢ်တဂၤန့ၣ် အပၢ်နာ်က့ဒီးသးပှံၢ်ထီၣ်က့ လၢတၢ်သးပှံၢ်ထီၣ်ဖၢခိၣ်န့ၣ် ပှၤဝဲအိၣ်ကစီၤသးယဲန့ၣ်လီၤနီၤ, သနာ်က့ဒီးတမၤဖျါဘၣ်. တဘျီန့ၣ် တမၤဖျါဘၣ်ဒုး ဒ်သိးဒီးပုၢ်ဒုးပှၤကျီဒိၣ်လီၤ ပနၢ်ဒိၣ်လီၤ က့ၤမၤဝဲဒၣ်စ့န့ၣ်နီၤ. က့ၤမၤဝဲဒၣ်စ့ဘျီဒုး အိၣ်ဝဲဒၣ်ဒီးပၢ်န့ၣ်, အိၣ်ဒီးပၢ်န့ၣ် ဒ်သိးဒီး ဂၤကၠီတဂၤဃီန့ၣ် ပှၤအသ့ၣ်ခိၣ်ဟးမၢလီၤတမျၢ်တၢ်န့ၣ်, ဟးတမျၢ်ဝဲလၢဂၤလီၤ တမျၢ် တသ့တဘၣ်လၢၤဘၣ် က့ၤတမျၢ်ဝဲဒၣ်အပုၢ်အဝဲၢ်နီၤ. က့ၤတမျၢ်ဝဲဒၣ်အမိၢ်အပၢ်န့ၣ်, က့ၤတမျၢ်ဝဲဒၣ်အပၢ်န့ၣ် ဒ်သိးဒီးအသကိးန့ၣ်တဲအီၤက့ၤ တမျၢ်နပၢ်န့ၣ်, နပၢ်န့ၣ် အထူဘိၣ်စ့ဘိၣ်ဒီဒူၣ်ဒီထၢ ကဟံးဃီ, ကဟံးကၢ်ဃီ မ့ၢ်တဟံးဘၣ်န့ၣ် နပၢ်န့ၣ် တမ့ၢ်လၢအဟ့ၣ်နၤလၢၤဘၣ်. အတဟ့ၣ်လၢၤလၢၤဘၣ်န့ၣ် နမၤဒ်လဲၣ်အံၤန့ၣ်, နဲဃီဒီးတမ့ၢ်လၢနက့ၤအိၣ်ဒီးအီၤလၢၤဘၣ်. နကဲက့ၤလၢတကၠိၣ် ကဲက့ၤလၢတမျၢ်ယါအံၤ, နကဘၣ်လုၢ်အီၣ်ဒီးနဖိက့ၤ, ဘၣ်လုၢ်အီၣ်ဒီးနမါက့ၤ, နပၢ်အီၤဒီးမ့ၢ်တဟ့ၣ်နၤဘၣ်, နဖိနမါကအီၣ်ဘၣ်ယၤလဲၣ်အံၤ နဘၣ်က့ၤတမျၢ်က့ၤနပၢ်လီၤ. တဘျီန့ၣ် ပှၤသးပၢ်ဒီးသးက့ၤတမျၢ်တဘူၣ်ဘၣ်, တဲဝဲဒၣ် ဃ့ဝံသးစူၤဘၣ်ဝဲအလူၢ်ဖံးန့ၣ်နီၤ. ဘျီန့ၣ် အလူၢ်ဖံးတဲအီၤ, နတမျၢ်မ့ၢ်တဘူၣ်ဘၣ်န့ၣ် နကဘၣ်ဟးတမျၢ်တၢ်လၢဃၣ်ဃၢၤလီၤအံၤ. ခဲဒီးဘၣ်ဃးလၢခဲဒီး ဘၣ်လၢသးသံးပှ့ၤမ့ၤပှ့ၤဒီး သးတရံးတခးဒီးလီၤတိၢ်ထီၣ်လံ, နဘၣ်လဲၤလီၤ. ဘျီန့ၣ် ကိးထီၣ်ဒီးဖှဲးဆံတဂၤခံဂၤဒီးလဲၤ, ဒီးဝဲန့ၣ် တၢ်လၢညါခါန့ၣ် ပမ့ၢ်ဘၣ်တဲယါလဲၣ်နီၤ, တၢ်လၢတမျၢ်န့ၣ် ဘၣ်ဒီးဖးအါညါခဲက့နီၤ. တမျၢ်တဒူၣ်န့ၣ် ဖှဲးဆံအါယံၤဘၣ်ဒီး sorry နီၤ, ပှၤတၢ်တုၤလၢဝဲခွဲးဖးလီၤသးလီၤဒီး အဝဲနာ်က့ကဲက့ၤကလူၢ်ဖံးလီၤ မ့ၢ်တၢ်မံၤန့ၣ် အိၣ်ဖဲအသရၣ်ခီၣ်ထံးလၢအပျဲၢ်န့ၣ်အိၣ်ဒီဒူၣ်ဒံးနီၤ. တဘျီန့ၣ် နီၤလီၤဝဲဒၣ်လဲၤဂၤတိၤ ဂၤတိၤ ဂၤတိၤ ဂၤတိၤလီၤန့ၣ် ပှၤစ့န့ၣ် ကဘၣ်ဟဲက့ၤဖှိၣ်ဖဲအိၣ်ဝံၤ မ့ၢ်ကဘၣ်က့ၤဟ့ၣ်လီၤက့ၤအလူၢ်ဖံးနီၤ. ဟးတိၤဂၤတိၤဂၤတိၤဘျီ ဟးတမျၢ် ဟးတမျၢ်တၢ်န့ၣ် ပှၤထူဖိလွဲဖိထီၣ်တမျၢ် ဘၣ်ဃးလၢကျီၢ်ပနၢ်ဒုးဘၣ်လီၤစှၤ, ပှၤကစၢ်ခိးဒုးဃ့းဒၣ်လံယဲလီၤ. ဟးတမျၢ်ကဒါလၢပှၤဟံၣ်ပူၤဃီပူၤန့ၣ် ပှၤထူဘိၣ်စ့ဘိၣ် မၤက့ၤလၢထူဘိၣ်စ့ဘိၣ်ဃီ, မၤက့ၤလၢကျီၢ်ပနၢ်ဒုးဟးဆါအီၣ်တညီလၢၤဘၣ်ဒီးတၢ်, မ့ၢ်တၢ်မ့မ့ၢ်မီခိၣ်ကျဲသ့ၣ်ဘၣ်ဒီးကပံးဒၣ်, တန့ၢ်လၢၤဝဲဆဲးသွဲးလၢဟးဆါကျီၢ်ဟးဆါပနၢ်လၢၤဘၣ်. ဝဲဒ်သိးဒီးဝဲဟးဆါကျီၢ်ဆါပနၢ်အါယၤန့ၣ် ပှၤသ့ၣ်ညါလၢ ပှၤဆါကျီၢ်ဆါပနၢ်အါတမျၢ် လဲၤဆါအီၣ်ဟုၣ်တၢ်အါလီၤန့ၣ် ပှၤလဲၤတဲဘၣ်လၢပှၤပှ့ၤတၢ်ကစၢ်တဂၤန့ၣ်, တၢ်လၢ ပှၤဟဲဆါတၢ်န့ၣ် နမ့ၢ်တန့ၢ်ဒီးအလ့အလဲၢ်, လ့အလဲၢ်လၢအမံၤအသၣ် ကျီၢ်ဝဲန့ၣ် ကဘၣ်ဟးထီၣ်ဝဲသဝီဖဲန့ၣ် ကျီၢ်ဝဲန့ၣ် ကဘၣ်ဟးထီၣ်သဝီဖဲန့ၣ်, မ့ၢ်တအိၣ်ဘၣ်န့ၣ် တဘၣ်ပှ့ၤကြီတဂ့ၤ. နမ့ၢ်ပှ့ၤန့ၣ် နမ့ၢ်ထံၣ်ဘၣ်သ့ၣ်သ့ၣ်န့ၣ် နတဲကျၢၤပှၤမ့ၢ်ချ့, ပှၤလဲၤမၢလီၤကိးထီပှၤကန့ၣ်အိၣ်တနီၤနီၤလၢပှၤပှ့ၤဒၣ်, မ့မ့ၢ်တၢ်မံၤမ့ၢ်ပှၤပှ့ၤဒ်သိးလၢဝါခးလၢညါနၤဒီးနီၤ ဝါခးလၢဝါတကဆှီန့ၣ်နီၤ, ပှၤပှ့ၤကျီၢ်ဆါကျီၢ်ပှၤလဲၤဆါလၢန့ၣ်နီၤ, တနီၤနီၤသ့ၣ်လဲၤပှ့ၤကျီၢ်ဆါကျီၢ်ဟးထီၣ်ဖဲဒူပူၤသဝီပူၤ မ့မ့ၢ်ဟးထီၣ်ဖဲ ကၠီၤခိၣ်အကွံလ့အကၢၢ်ဂီၤနီၤ, တၢ်ကကျီၢ်နဟးထီၣ်ဖဲန့ၣ်န့ၣ် အိၣ်ဒီးကိးမူနီၤ, ကိးမူန့ၣ် ဝဲကွဲးနီၣ်လီၤဝဲဒၣ် စၢၤစၢၤစၢၤ ကျီၢ်န့ၣ်ပှဲၤဒုပှဲၤဒုကျီၢ်န့ၣ်, ကျီၢ်ကစၢ်န့ၣ်မံၤကန့ၣ် ပှၤလဲၤဆှၢကန့ၣ်မံၤကန့ၣ်နီၤ. ဘျီန့ၣ်ပှၤတမျၢ်န့ၣ် ဝဲဟးဆါတၢ်န့ၣ်တဘူၣ်လၢၤဘၣ်နီၤ, ဘၣ်ဃးလၢကျီၢ်ပနၢ်န့ၣ် ပှၤဖီၣ်ဃံးယၤန့ၣ်ဘျီဒီး ဝဲမၤယၤန့ၣ်တဘူၣ်လၢၤဘၣ်နီၤ, တဘူၣ်လၢၤဘၣ်ဘျီဒီး ပှၤဝဲမၤဖုးဝဲတဘျီဘျီ နာ်က့မၤဖုးတဘျီဘျီဒီး ဝဲဃုဒီးကျဲကၢ်သိးလၢပလူတပှၤနီၤ, ဝဲဃုဝဲတၢ်ဒ်သိးဒီးမဲာ်ပျဲၢ်ခွံစါ ဘျီန့ၣ် ဖဲနီၣ်ကျ့ခံပီဘီခိၣ်ထံလီၤသ့းထံဘၣ်ဘျီ မ့ၢ်ဟုၣ်ယဲၢ်ဝဲကျီၢ်ဝဲပနၢ်ဖဲန့ၣ်ဘျီဒီး ဝဲဖၠးကျဲဒ်သိးလၢ မဲာ်ကနဲၣ်ဖးဆီန့ၣ် ဝဲခီဒၣ်လၢပလူနီၤ, ဝဲလဲၤဆါလၢန့ၣ်တပၤ ဘျီန့ၣ် ယံာ်ထီၣ်ယံာ်ထီၣ်လီၤဒီး ပှၤသ့ၣ်ညါကဒီးလီၤဒီး ပှၤန့ၣ်သိးဒီး တမျၢ်န့ၣ်ဒုးဟးဘၣ်ဃးလၢကျီၢ်ပနၢ်ဒုးဟးဆါဝဲတဘၣ်လၢၤဘၣ်နီၤ, ဝဲမၤက့ၤလၢထူဖိကဲဖိစ့ဖိ အိၣ်ခိးတမျၢ်က့ၤတၢ်လၢကျဲ, ပှၤလဲၤဆါကျီၢ်မတၤ လဲၤကူကူလၢာ်ကူကူလ့ဟဲက့ၤ ခိးတမျၢ်ဝဲဒၣ်လၢကျဲကမ့ၢ်တဟ့ၣ်ဘၣ်တခးသံပှၤနီၤ အိၣ်ဝဲဒၣ်ကန့ၣ် ပှၤတနံၤဘၣ်တနံၤ တသီဘၣ်တသီဝဲဟးတမျၢ်တၢ်န့ၣ် တဘၣ်လၢၤဘၣ်ဒ်သိးဒီးအဝဲတဂၤန့ၣ်နီၤ အဝဲတဂၤဒုး ဟးတမျၢ်တဘၣ်လီၤလၢတၢ်ဃုထၢဒုးတအိၣ်လၢၤဘၣ်, တၢ်ဒ်ကဘၣ်က့ၤတမျၢ်က့ၤပာ်လီၤဝဲဆိကမိၣ်ဝဲ, တဘျီန့ၣ် အတကိးဒီးတဲယၤန့ၣ်က့ၤ နဟးတမျၢ်ဒုး ပှၤယံာ်ယံာ်ထၢထၢလံ, သ့ၣ်ညါခဲပဟးတမျၢ်ဒုး မၤတဘၣ်လၢၤဘၣ်, ပှၤယဲဒုး ယဆိကမိၣ်တဘၣ်လၢၤဘၣ် တဲဝဲအတကိးကျါန့ၣ် တဲဝဲယက့ၤတမျၢ်ယမိၢ်ယပၢ်လၢာ် ဒ်ယဲဒၣ်န့ၣ် ဝဲတဲထီၣ်ဝဲဒၣ် တဲထီၣ်နၤန့ၣ် အိၣ်ထီၣ်က့ၤနမိၢ်နပၢ်လီၤ တဲဝဲ, က့ၤတမျၢ်က့ၤနၤတထံၣ်, နမိၢ်နပၢ်ဒီးအသးပှၢ်လံ အိၣ်ထီၣ်ဒီးနပုၢ်တဂၤ, အအံၤန့ၣ် နမိၢ်နပၢ်သးမ့ၢ်ပှၢ်န့ၣ် နပုၢ်ဂီၢ်န့ၣ် ကန့ၢ်ဘၣ်က့ၤတၢ်ထူးတၢ်တီၤခဲလၢာ်လီၤ နက့ၤတမျၢ်အီၤဆိက့ၤန့ၣ် သၣ်အီၣ်နကစၢ်အီၣ်ဘၣ်ဒံး, ဒ်သိးဒီးအသရၣ်န့ၣ် တဲအီၤကန့ၣ် အတကိးဒီးတဲအီၤကန့ၣ်က့ၤနီၤ ဘျီဒီးအသရၣ်ဒီးတဲအီၤကန့ၣ်က့ၤ အတကိးဒီးတဲအီၤကန့ၣ်က့ၤလီၤဒီး ဝဲကနၣ်ဝဲတကဲ ကနၣ်ဝဲတကီယံာ်ဘျီဒီး ပှၤဝဲမၤဝဲတဘၣ်နီတကၠိၢ်လၢၤက့ဘၣ်နီၤ, မၤတဘၣ်နီတကၠိၢ်ဘၣ် ဒ်သိးကဟးထီၣ် တဟး တဟးတမျၢ်တၢ်ဘၣ် အတသ့ၣ်ခိၣ်ဒူပယီၤ တီပယီၤ တူၢ်တဘၣ်ကီတကဲ ဝဲဆိကမိၣ်လၢ ယအိၣ်ဒီးယမိၢ်ယပၢ်လၢညါန့ၣ် ယမိၢ်တပၢ်မၤတဒူယၤတီယၤနီတဘျီဘၣ် တဘျီန့ၣ် ပၢၢ်တုၤလၢခဲအံၤန့ၣ် ယဘၣ်ပီၢ်ယၢ်လီၤက့ၤသးခဲအံၤမး ယၤယကဲပှၤအၢမး ခဲအံၤ ယမ့ၢ်ဂ့ၤထီၣ်ဒီး တကျိးဘၣ် တၢ်ဒုးတအၢဘၣ်လၢဒုးကဘၣ် မၤတၢ်တုၤလၢကတၢၢ်လီၤ ဆိကမိၣ်ဝဲ တဘျီန့ၣ် ပှၤဝဲလုၢ်အီၣ်နီၢ်ခိသးမူလၢဟးမၤတၢ်ယံာ်ထီၣ်ယံာ်ထီၣ်ဂၤမၢမၢဘျီဒီး ဝဲက့ၤတမျၢ်ဝဲဒၣ်အပၢ်န့ၣ်, က့ၤတမျၢ်ဝဲဒၣ်အပၢ်ဘျီဒီး ပှၤဝဲက့ၤဃ့ဝဲဒၣ်အပၢ်က့န့ၣ်နီၤ အပၢ်က့ဒီးအမိၢ်က့ဘျီဒီး ဃ့ဝဲတန့ၢ်ဘၣ်, ဃ့ဝဲတန့ၢ်ဘၣ် ဆဲးဒူဆဲးကိၤထီၣ်သး, ဒီးအပၢ်နာ်က့မ့မ့ၢ်တၢ်မံၤမံၤဒီး ပသးပှၢ်လၢညါတကရူၢ်ဒီး တဲပျးဝဲဒီး ပှၤ သ့ၣ်စုသ့ၣ်ခီၣ်ဘၣ်ဃးလၢသဲကွဲးမတၤဒုး သ့ယလီၤတကဲးတမှဲး ဝဲန့ၣ် ပှၤတမျၢ်ဒီး သုဟးတမျၢ်ဒီး ယကျီၢ်ယပနၢ်လၢာ်လံဒီး အိၣ်ထီၣ်က့ၤယထူဖိစ့ဖိတကဲးတမှဲးလီၤဒီး သုမွဲသးဟဲတမျၢ်ဒံး သုဟံးယကျီၢ်ယပနၢ်လၢာ်လံန့ၣ် သုအီၣ်တဘျဲအီတဘျဲဒီး သုကမၤဘၣ်သးလၢ ယတၢ်ထိးတၢ်တီၤလၢဟံၣ်ပူၤဃီပူၤဒံး, ဘၣ်ဃးလၢယတၢ်ထိးတၢ်တီၤလၢဟံၣ်ပူၤဃီပူၤဒီး ယကပာ်န့ၢ်က့ၤယဖိတဒါ တဘၣ်ဟံးလၢယတၢ်တဂ့ၤ. ဘျီန့ၣ်အဖိခွါဝဲၢ်ကိးအီၤဒီး သုဟံးယဲလဲၣ် ဝဲလီၤဖိခွါဝဲၢ်ကိးန့ၣ်သီၣ်ထီၣ်လံ သ့ၣ်ညါခဲန့ၣ်ဒုး ဘၣ်ဃးလၢနတၢ်ထိးတၢ်တီၤလၢဟံၣ်ပူၤဃီပူၤကျါန့ၣ် ဟ့ၣ်လီၤယၤခဲလၢာ်တဲဝဲ, နဖိတဒါအဂီၢ်န့ၣ် ဘၣ်ဃးအိၣ်လၢစ့ဒံး တၢ်တကျးန့ၣ် အထဲးဘၣ်တၢ်ဘၣ်တယၤလီၤ တဲဝဲ, နကဘၣ်ဟ့ၣ်က့ၤယၤခဲလၢာ်ခဲအံၤန့ၣ်, နဟ့ၣ်ဘၣ်နဟ့ၣ်ဘၣ်လဲၣ်. ဖိခွါနၤလီၤ ဖိခွါဒီး, သးလီၤ ပၢ်ဒီးသးကဲအီၣ်တမျၢ်အံၤ, န့ၢ်တၢ်လၢယဲၢ်နံၣ်ဃုနံၣ်လံ, တၢ်ဟးတမျၢ်ဒၣ်အံၤ, ဝးဝးဝ့ၢ်ဝ့ၢ်လံ, သးကၠီၣ်သးကျီသးဂ့ၢ်သးကျိၤဒီး နကဘၣ်နၢ်ဟူဘၣ်အပရၢဘျီဘျီဒီး ပၢ်တဲဝဲ သးနၢ်ဟူဘၣ်န့ၣ် သးနၢ်ဟူဘၣ် သနာ်က့န့ၣ် သးတထံၣ်လၢမဲာ်ဘၣ်န့ၣ် သးတနာ်အီၤဘၣ်. တုၤလၢခဲအံၤဒီး သးထံၣ်လၢမဲာ်ဒီး သးနာ်အီၤနၤလံ. ဖိခွါဒီးပၢ်, ဖိခွါဟးက့ၤတမျၢ်က့ၤ ကဒါက့ၤပၢ်န့ၣ် အခီပညီတအိၣ်ဘၣ်တဲဝဲ, ပၢ်ကဟ့ၣ်လီၤကလီနၤဒီးတညီဘၣ်တဲဝဲ တညီဘၣ် ဟ့ၣ်လီၤလၢအချ့, ဟ့ၣ်လီၤလၢအချ့ ပၢ်တဲ ဟ့ၣ်လီၤလၢအချ့, နမ့ၢ်တဟ့ၣ်လီၤလၢအချ့ဘၣ်န့ၣ် ကကဲထီၣ်တၢ်ကီတၢ်ခဲန့ၣ်နဂီၢ်, သးသးတဖျၢၣ်အံၤမ့ၢ်အၢခံးထီၣ်လီၤဒီး သးဝဲဒီး သးတသ့ၣ်ညါလၢမိၢ်တသ့ၣ်ညါလၢပၢ်ဘၣ်တဲ, ဟ့ၣ်အပၢ်ဃီဒီးသးပှ့ၢ်ထီၣ်ဒီး ဖိဒီးပၢ်ဒီး ပၢ်လုၢ်ဒိၣ်ပၢ်ကွၢ်ကဲနၤ လိၣ်ခီၣ်ထံးခါလၢနနီၢ်ဆံးခါဒီး ပၢ်သိၣ်ပၢ်သီနၤလၢအဂ့ၤ, ဒီးနတကနူၤနတကနၣ်တၢ်ဘၣ်, တုၤလၢခဲအံၤထွံၣ်နဘုၣ်ဒိၣ်ထီၣ်က့ၤန့ၣ် ဟဲက့ၤမၤကဒါက့ၤကစၢ်ယၤယၤ ဟဲက့ၤအ့ၣ်ကဒါက့ၤကစၢ်ယၤ ပၢ်တဲအီၤ, မ့ၢ်ဒၣ်ခီလီၤပၢ် မ့ၢ်ဒၣ်ခီလီၤ တၢ်လၢနၤအံၤန့ၣ် နဘုၣ်ထွံၣ်ဖါန့ၣ် အတပှံၢ်ဖါ နဘုၣ်လီၤမိၢ်မိၢ်နီၢ်နီၢ် လၢကအ့ၣ်နၤမုၢ်တနံၤဒီး နဘၣ်ပျီၢ်က့ၤနသးလီၤ ပၢ်တဲဝဲ. ပၢ်ဧၢ ခဲအံၤန့ၣ် ယဃ့နၤလၢမုၢ်န့ၣ် ဟ့ၣ်လီၤ တဟ့ၣ်လီၤဘၣ်, တဟ့ၣ်လီၤဘၣ်လိၤ တဟ့ၣ်လီၤဘၣ်. ဘၣ်ဒီးတၢ်န့ၣ် အမိၢ်န့ၣ် ဘၣ်လၢတအိၣ်လၢဟံၣ်လၢအိၣ်လၢဃီယံၤဘၣ်နီၤ, တဖဲ အဖိက့ၤတမျၢ်တၢ်တဟါန့ၣ်နီၤ, တဘျီန့ၣ်ပှၤ လၢတၢ်သူၣ်ပှံၢ်ထီၣ်တၢ်သးပှံၢ်ထီၣ်ဖီခိၣ်န့ၣ် အပၢ်န့ၣ် ဟးထီၣ်ညီနးဖးထီတဘ့ၣ်, ဟ့ ပျဲၢ်ဖိပျဲၢ်လံၤ တဲဝဲဒၣ် ပျဲၢ်ဘီၣ်လီၤခံဂၤသၢဂၤညါခဲက့န့ၣ်, ပျဲၢ်ဖိပျဲၢ်လံၤ လဲၤဖီၣ်ကရံၣ်သးပၢ်ဒံး ဖီၣ်ကရံၣ်ဒံး လဲၤဟံးန့ၢ်တၢ်ဘူၣ်တၢ်စၢၤတဂၤဖဲ အတၢ်ထိၣ်တၢ်တီၤဖဲမံဖးလါလီၤ ကဘီၣ်ဖဲန့ၣ်လီၤ လၢညါခါန့ၣ် တၢ်ပၢ်ဖဲ အတခိၣ်တခၢၣ်ဖးလါလီၤ တဲဝဲ, ထူတဘိၣ်စ့တဘိၣ် ဟံးခဲလၢာ်ဟးကစီၣ် ဘျီန့ၣ်ဒီးပှၤလဲၤဟံးဒီးပှၤလဲၤသၢဂၤလွံၢ်ဂၤဘျီဒီး ပှၤအပၢ်န့ၣ် ဟးထီၣ်နးဖးထီကျီဝ့ၢ်ဝီထံၣ်န့ၣ် အပျဲၢ်န့ၣ် သံညီဖဲန့ၣ်ခံဂၤသၢဂၤန့ၣ်, သံညီဖဲန့ၣ်ခံဂၤသၢဂၤဒီးဝဲ, အဖိခွါဒီးကွၢ်ယပျဲၢ်ကျါဒုးသံညီခံဂၤသၢဂၤလံဒီး, တၢ်ဒုးယဘၣ်ခးသံလီၤ ဘျီဝဲဟးထီၣ်သ့ၣ်နၤခးသံဝဲဒၣ်အပၢ်န့ၣ်နီၤ. တုၤမ့ၢ်လၢခးသံအပၢ်လီၤဒီးအပၢ်ဘၣ်လံ, ပၢ်ဘၣ်လီၤပၢ်ရ့ကွံာ်ဝဲဒၣ်န့ၣ်နီၤ. အိ ဖိခွါ, ဖိခွါဒီး ပှၤလုၢ်ဒိၣ်ဒီးပၢ်ကွၢ်ကဲနၤန့ၣ် လၢတဘျီမးလၢပၢ်ကမၤဒၢၣ်မၤလီၢ်နၤန့ၣ်တအိၣ်ဘၣ်. တုၤလၢခဲအံၤန့ၣ် နဒုးဟးထီၣ်က့ၤပၢ်သးမူအဂ့ၤကတၢၢ်လၢနဂီၢ်လီၤ. ပျဲၢ်ဖိပျဲၢ်လံၤကွၢ်ထွဲဒံး, ဟံးထီၣ်တၢ်ဘူၣ်တၢ်စၢၤဟဲက့ၤမ့ၢ်ချ့ ဘျီန့ၣ် ပျဲၢ်ဖိပျဲၢ်လံၤလဲၤကလၢၢ်ထီၣ်ဝဲတၢ်ဘူၣ်လီၤဒီး ဟးက့ၤကၠီၣ်ဝဲဒၣ်န့ၣ်နီၤ. ဟးက့ၤကၠီၣ်လီၤဒီး ဖိခွါန့ၣ် တကွၢ်ဆွဲလီၢ်ခံနီတထံၣ်လၢၤဘၣ်. တကွၢ်ဆွဲလီၢ်ခံနီတထံၣ်ဘၣ်လီၤဒီး ဖိခွါန့ၣ် ဟးက့ၤဝဲလၢလူၢ်ဖံၣ်အိၣ်န့ၣ်နီၤ. ဟဲက့ၤတုၤလၢလူၢ်ဖံၣ်အိၣ်လီၤဒီးတၢ်, ဟဲက့ၤတုၤလၢလူၢ်ဖံၣ်အိၣ်လီၤ ဟဲက့ၤဟ့ၣ်လီၤဝဲဒၣ်လူၢ်ဖံၣ်တၢ်ဘူၣ်န့ၣ် လူၢ်ဖံၣ်ကွၢ်လီၤ ပိာ်ထံၣ်ညါခဲဒီး အလူၢ်ဖံၣ်နံၤဒၣ်ဝဲခါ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 နီၤ, ဟါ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  တၢ်လၢပှၤအၢပှၤသီညီနံၤထီၣ်ကန့ၣ်လီၤနီၤ. နံၤထီၣ်ထံကီၢ်ဒီး ပှၤနံၤဆဲးအဲၣ်ဒ်သိးဒီးနံၤဆဲးအဲၣ်လီၤ. သုလဲၤပမျးတၢ်တနံၤညါခဲအံၤ န့ၢ်မးထူဖိစ့ဖိအါအါဂီၢ်ဂီၢ်မး တဲဝဲဒၣ်. ဘၣ်ဃးလၢတၢ်တနံၤညါခဲအံၤဒုး ပကအီၣ်ကၠီၤပျီပှဲၤဘၣ်ဒီးလီၤ. ဝဲသီထီၣ် ဘၣ်ဃးလၢထူဖိစ့ဖိတကျးအံၤဒုး နတၢ်လၢနပၢ်, နက့ၤမၤသံနပၢ်, နဟံးန့ၢ်နပၢ်စ့ဘိၣ်, တၢ်ထိၣ်တၢ်တီၤထီၣ်အံၤ လၢယကဟ့ၣ်နၤန့ၣ် တဘၣ်မုၢ်လၢ်ဘၣ် တဲဝဲဒၣ်. တၢ်ထိၣ်တၢ်တီၤထီၣ်အံၤဒုး ယကအီၣ်ခဲလၢာ်လီၤ. သနာ်က့ ဖဲသုလဲၤတမျးတၢ်ငါန့ၣ် ယကဟ့ၣ်လီၤသုတဂၤတပီၢ်တဂၤတပီၢ်အိၣ်ထီၣ်ကျါန့ၣ် ယကအီၣ်ခဲလၢာ်လီၤ. တၢ်လၢယအီၣ်ခဲလၢာ်န့ၣ် တဒံးဘၣ်ဂၤဘၣ်, ယကဲသရၣ်, ယကဲသရၣ်န့ၣ် ယကဘၣ်အီၣ်ခဲလၢာ်လီၤ. ဘျီန့ၣ် အဝဲတဲဝဲဒၣ်သရၣ်န့ၣ်, တဲဒၣ်မ့ၢ်ဘၣ်သရၣ်ဧၢ, တၢ်လၢယပၢ်အစုလီၢ်ခီၣ်ခိၣ်, ယပၢ်အတၢ်ထိၣ်တၢ်တီၤ, နီၢ်နီၢ်ဒီးနကြၢးဘၣ်လၢနကဘၣ်မၤဝဲဒၣ်ဒီးယၤန့ၣ် တဂၤတကဝီၤမး တဲဝဲဒၣ်, ထူတကဝီၤ စ့တကဝီၤ, နမ့ၢ်တမၤယၤန့ၣ်ဘၣ်ဒီး ယသူၣ်ယသးဒီးတမံဘၣ် တဲဝဲ. မံဧါတမံဧါဒီး ယနၢ်တပၢၢ်ဘၣ် သရၣ်တဲအီၤ, တၢ်လၢယၤယကဲန့ၣ်သရၣ် ယမၢလီၤနၤနဘၣ်လဲၤ, ယကိးနဘၣ်ဟဲက့ၤ ယမၢနဘၣ်လဲၤလီၤ, နအိၣ်လၢယမူဒါပူၤ, ယကိးနၤ နမ့ၢ်တဟဲက့ၤဘၣ်, ယမၢနၤ နမ့ၢ်တလဲၤဘၣ်, နအိၣ်လၢယမူဒါပူၤဒီး ဖဲယမၤဘၣ်န့ၣ်ယမၤလီၤ, ဖဲယမၤသ့န့ၣ်ယမၤလီၤ, အခဲအံၤန့ၣ် ထူဖိစ့ဖိတလိၣ်အံၤ အိၣ်လၢယစုညါတၢ်ပူၤလံ, ယဟ့ၣ်နၤဒီးသ့, ယတဟ့ၣ်နၤဘၣ်တသ့ဘၣ်, ယဟ့ၣ်နၤဘၣ်ဒီးသ့, ယဟ့ၣ်အီၤဒီးသ့, တဟ့ၣ်ဘၣ်ဒီးသ့လီၤ, နတၢ်ကီတၢ်ခဲတအိၣ်လၢနဂီၢ်ဘၣ်. ဘျီန့ၣ် အဝဲတဲအါဝဲဒၣ်သရၣ်န့ၣ်, တဲအါဝဲဒၣ်နၤထံၣ်ယၤထံၣ်, နၤထံၣ်ယၤထံၣ်, ဘျီန့ၣ် အသ့ၣ်ခိၣ်န့ၣ် ပှၤခိးသ့ၣ်နၤခးလီၤဝဲခီၣ်ထံးနၤ ထါ ထါ, နကမၤကျိၣ်ဧါ နကမၤစ့ဧါ နမၤလၢကျိချံခွါ, နကလဲလီၤသးသမူဒီးကျိချံဧါ နကစ့ဘိၣ်ခွါ. ဘျီန့ၣ် အဝဲတဲဝဲဒၣ်သရၣ်န့ၣ်, လၢကိးမုၢ်ခီၣ်ထံးခါန့ၣ် ယတအၢဘၣ် နမၤအၢထီၣ်ယၤ, ယအိၣ်ဒီးယပၢ်န့ၣ်အမုာ်လံ, ယအိၣ်ဒီးယမိၢ်ဒီးယပၢ်န့ၣ် အမုာ်လံ, ဒီးယပုၢ်န့ၣ်မုာ်လံ, ယအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, နကိးန့ၢ်ယၤ နလွဲန့ၢ်ယၤဒ်သိးဒီးနကအဲၣ်ယၤ နကကွံယၤန့ၣ်, အကိးမုၢ်ခီၣ်ထံးခါန့ၣ် နလွဲန့ၢ်ယၤတဘၢဘၢန့ၣ်န့ၣ်, တုၤလၢခဲအံၤန့ၣ် နကကိးထွံၣ်ကိးထီယၤ, နကဝီဟးယၤဒ်သိးဒီး နနီၢ်ဖူလီၤထွံၣ်လၢ စံၣ်လီၤလၢကီၢ်လၤဒ့ ဒ်ကန့ၣ်ဧါ. နတၢ်တဲအါတဂ့ၤ နကျဲအိၣ်န့ၣ်ပျၢ်ထီၣ်, နကျဲအိၣ်န့ၣ်ပျၢ်ထီၣ် တဘၣ်တဲအါတၢ်ဒီးယၤလၢၤတဂ့ၤ, ဖဲနမဲာ်ဘၣ်ယတမိၣ်သးထံၣ်နၤလၢၤဘၣ် အသရၣ်တဲအီၤ. တဘျီညါခဲန့ၣ် ပှၤလၢတၢ်ပှံၢ်ထီၣ်ဖီခိၣ်န့ၣ်နီၤ, ဒ်သိးဒီးလၢတၢ်ပှံၢ်ထီၣ်ဖီခိၣ်န့ၣ်ဘျီ ပှၤဝဲထိးသ့ၣ်နၤကခး အသရၣ် ဒီးကခးသရၣ်န့ၣ် အသရၣ်ခးအီၤဒ်ဂီၤန့ၣ် စုဒ့န့ၣ်ကၢ်ကျီကျါန့ၣ်နီၤ, စုဒ့ကၢ်ကျီလီၤဒီးဝဲ ညိဒီးလၢကီၢ်လါဒ့နီၤ, ညိလီၤလၢကီၢ်လါဒ့လီၤဝဲစံးဝဲဒၣ်န့ၣ်နီၤ, စံးဘျီဒ်သိး မၤတသ့မၤတဘၣ်လီၤဝဲက့ၤဝဲဒၣ်လါမးအိၣ်န့ၣ်နီၤ. က့ၤဝဲဒၣ်လါမးအိၣ်လီၤဒီး တၢ်ဝဲစုကၢ်ပယၤတပၤနီၤ, စုကၢ်ပယၤတပၤ, ဒီးတၢ်ဆၢကတီၢ်ဒီးဖးယံာ်လံလၢဝဲတက့ၤဟ့ၣ်အီၣ်ဟ့ၣ်အီမၤတၢ်ဘၣ်နီၤ. အမၤထံၣ်လီၤ ဘၣ်မနုၤလဲၣ်လၢနဟးနဟးက့ၤ လၢနသွံၣ်လီၤပှီၤယုာ်လၢမုၢ်တနံၤခါန့ၣ် နလဲၤကိးန့ၢ်ယၤ နလဲၤက့ၤ နလဲၤလွဲန့ၢ်ယၤ နတဲလၢနကအဲၣ်ယၤကွံယၤ နအံးထွဲကွၢ်ထွဲယၤ တုၤလၢယဖိအိၣ်တဂၤလံန့ၣ် ယတထံၣ်လၢနဟဲက့ၤနီတဘျီဘၣ်. ကတၢၢ်လၢပှၤဝၤန့ၣ် န့ၢ်ဘၣ်ပှၤန့ၣ် ဘၣ်လုၢ်အီၣ်ပှၤမါလီၤတမ့ၢ်ယၤ ဘျီညါခဲနဟဲက့ၤလၢသုးန့ၣ်သိယၤ ယတဘၣ်က့ၤကွၢ်ထီၣ်ယမဲာ်ဘၣ်. လၢနတၢ်လဲၤအိၣ်နတၢ်က့ၤအိၣ်န့ၣ်က့ၤ, က့ၤလၢနမိၢ်အိၣ်က့ၤ, က့ၤလၢနပၢ်အိၣ်က့ၤ, က့ၤလၢနပုၢ်အိၣ်ဝဲၢ်အိၣ်န့ၣ် က့ၤတ့ၢ်တ့ၢ်. တဘျီညါခဲန့ၣ် ဝဲက့ၤက့ၤထီၣ်လါမးအိၣ်လီၤက့ၤ, တသ့က့ၤတဘၣ်လၢၤဘၣ်. ဝဲက့ၤက့ၤလါမးအိၣ်ဒီးက့ၤဝဲက့ၤတဘူၣ်လၢၤက့ၤဘၣ်နီၤ. တဘျီညါခဲန့ၣ် ပမ့ၢ်ဘၣ်တဲဒီးလၢအပၢ်ဃီဒီး ဝဲခးဝဲသံဝဲဖဲန့ၣ်နီၤ. တုၤမ့ၢ်လၢဝဲခးသံတဘျီဒုး ပှၤအပုၢ်န့ၣ်သးပှ့ၤဒီးဝဲဒၣ်န့ၣ်နီၤ, သးပှ့ၤဒီးပှၤ ယဝဲၢ်တဂၤဒုး တၢ်အၢတၢ်သီနုာ်လီၤမးသးပူၤတဘၢဘၢအံၤ, မ့ၢ်ဟံးတၢ်ထူးတၢ်တီၤဒီးဟံးကၢ်ဃီ, သးတတဲနီတကၠိၢ်ဘၣ်. ယပၢ်သးတမူဖျၢၣ်အံၤ မၤဟးထီၣ်ကွၢ်တဂ့ၤမး, ဝဲဆိကမိၣ်ဝဲဒီးဝဲတဲယၤဝဲဒီးဝဲဟီၣ်ယၤဝဲန့ၣ် တုၤမ့ၢ်လၢနပၢ်သးတမူတဖျၢၣ်အံၤမးန့ၣ် နမၤဟးထီၣ်ကဲ, ဒ်နဟံးမးဒီးအကျိၣ်ဖိစ့ဖိလၢ နၤအံၤဒုး ယမ့ၢ်ချုးနၤဒုး ဘၣ်ဒီးတဂ့ၤတၢ်လၢနဂီၢ်ဘၣ်. ဝဲဆိကမိၣ်တၢ်ဒီးဝဲတဲဝဲဒၣ်ဝဲန့ၣ်, မၤသ့မၤတဘၣ်ဘၣ်, ပၢ်ဧၢ တဲဝဲ နၤမ့ၢ်ဒၣ်လၢနတၢ်ဘူၣ်နတၢ်ဝံၤလီၤ. ဖဲမုၢ်ဆါတနံၤညါအံၤ တဲဝဲ နက့ၤလၢန့ၣ်ဒီးနထံၣ်ဘၣ်ကျဲလၢဂ့ၤလၢဝါ, နတဘၣ်သံဘၣ်ပှၢ်ဒီးနဖိလံၤစုခံလၢၤဘၣ်, မဲာ်ထီၣ်တၢ်ဒီးတဃၣ်ဒီးန့ၣ်, တၢ်တဃၣ်ညါဒီး မ့ၢ်တၢ်လၢနတၢ်ဘူၣ်တဂ့ၤ တၢ်ဝံၤတဂ့ၤဘၣ်, ဒီးနဘၣ်သံဘၣ်ဆါမးလၢနဖိနလံၤစုခံ, နဖိဒီးနအံးဒိၣ်ထီၣ် နကွၢ်ဒိၣ်ထီၣ်လၢ နကပၢၤထံကနံၣ်ထံဒီးမၤသံနၤအသးတူၢ်မးဒံး. တဘျီန့ၣ် ဝဲလဲၤခူၣ်လီၤဝဲဒၣ်အပၢ်န့ၣ်, လဲၤခူၣ်လီၤဝဲဒၣ်အပၢ်ဒီးကိးဝဲဒၣ်ဒီးပှၤဒူဖိတဝီဖိတနီၤနီၤယၤဒီးနီၤ. တဘျီန့ၣ် လဲၤခူၣ်လီၤဝဲဒၣ်အပၢ်လီၤဒုးသး, မၤနီၣ်မၤဃါန့ၢ်ဝဲဒၣ်ဒီးသ့ၣ်တၢၢ်တတၢၢ်နီၤ, ကွဲးလီၤန့ၢ်ဝဲဒၣ်ဒီးအမံၤအသၣ်မူ မူနီၤနီၤ ဟဲမူဟဲအိၣ်မူဝဲဒၣ်ဟီၣ်ခိၣ်ချၢအနံၣ်ပှဲၤနံၣ်အလါပှဲၤနံၣ်နီၤ, အမံၤအသၣ် အသံမုၢ်နံၤ ဒီးအဟဲအိၣ်ဖျဲၣ်မုၢ်နံၤဒီးမၤနီၣ်မၤဃါဝဲကနၤနီၤ. ပမ့ၢ်ဘၣ်တဲဒီးဒ်လဲၣ်, ဒ်သိးလၢအပုၢ်န့ၣ်နီၤ မၤဘူၣ်ထီၣ်ဝဲဒၣ်အပၢ်ဝံၤလံ, အိၣ်တီၢ်ဝဲဒၣ်အမိၢ်လီၤနီၤ. ဘျီန့ၣ်ပှၤဒ်သိးလၢအဝဲၢ်ခီန့ၣ် ကက့ၤလၢအမါအိၣ်ဒီးက့ၤတဘူၣ်လၢၤဘၣ်, ကက့ၤလၢအမိၢ်အိၣ်ဒီးက့ၤတဘူၣ်လၢၤဘၣ်, ကက့ၤလၢအပုၢ်အိၣ်ဒီးက့ၤတဘူၣ်လၢၤဘၣ်, ကက့ၤကဒါလၢအသရၣ်အိၣ်ဒီးက့ၤတဘူၣ်လၢၤဘၣ်. ဘျီန့ၣ်ဖဲတၢ်ဘၢၣ်စၢၤန့ၣ်အိၣ်ဝဲဒၣ်န့ၣ်နီၤ. တအီၣ်ဘၣ်မ့ၤတအီၣ်ဘၣ်ထံဘၣ် အသီခံသီဒီးပှၤ ဆိကမိၣ်လီၤသးတဘၣ်လၢၤဘၣ် တၢ်ထံၣ်ညါခဲန့ၣ် ဝဲအိၣ်အိၣ်လီၤဒီးက့ၤ ကဝဲဒၣ်လၢအပုၢ်အိၣ်န့ၣ် က့ၤဃ့ကညးဝဲဒၣ်အပုၢ်န့ၣ် ဒီးစုအီၤဒီးကၢ်ပယၤနီၤ, စုအီၤဒီးကခးကၢ်ပယၤ, က့ၤဃ့ကညးဝဲဒၣ်အပုၢ်န့ၣ်နီၤ, က့ၤဃ့ကညးဒၣ်အပုၢ်န့ၣ် အပုၢ်အီၤဒီးလၢတၢ်သူၣ်ပှံၢ်ဒီးတၢ်သးပှံၢ်ဒီးဖၢခိၣ်န့ၣ် ပှၤအပုၢ်န့ၣ်တဃၣ်မဲာ်လၢအအိၣ်ဘၣ်နီၤ, ပုၢ်ကနၣ်ဝဲတဲန့ၣ်, ဒ်ယံၤကနၣ်ဝဲဒီးသးဒ်ပှံၢ်ထီၣ်, ဒ်ယံၤဒီးကနၣ်ဝဲသးဒ်ပှံၢ်ထီၣ်. ဘျီန့ၣ်ဝဲဃ့ကညးဝဲဒၣ်အပုၢ်န့ၣ် ပျၢ်လိာ်န့ၢ်သးတၢ်ကမၣ်တက့ၢ်. လၢကိးမုၢ်ခီၣ်ထံးခါန့ၣ် ပှၤကိးန့ၢ်သးလွဲန့ၢ်သးဒီးသးတသ့ၣ်ခီသးတသ့ၣ်ညါက့ဘၣ်, ပုၢ်ဒၣ်ဝဲတဲဝဲ, လၢတၢ်သူၣ်ထုးသူၣ်ထုးသးတန့ၢ်ဘၣ်အဃိဒီး သးပျၢ်ဘၣ်ညီပှၤခံက့, သးပျၢ်တဘၣ်ပှၤခံဒီး ပၢၢ်တုၤဝဲလၢ သးန့ၢ်ဝဲဒၣ်တၢ်ကမၣ် တဘျီဘၣ်တဘျီ, တတီၤဘၣ်တတီၤဒီး ပၢၢ်တုၤမးလၢ သးက့ၤဟးက့ၤခးသံက့ၤသးပၢ်, သးတၢ်ဒဲးဘးဒီးသးကစၢ်ဒုး အဒိၣ်ဒိၣ်ထီထီ, အလိၤလူလီၤဘျၢၣ်ဒုးရၤမး, တထံၣ်ညါခဲဒုး ဝံသးစူၤပျၢ်န့ၢ်သးတၢ်ကမၣ်တဘျီ, တဲဝဲဒၣ်ပုၢ်သဒါဧၢ, တဘၣ်ကိးယၤလၢပုၢ်သဒါဘၣ်, ပှၤကညီနၤအံၤ နသူၣ်တဂ့ၤ နသးတဂ့ၤ နသူၣ်အၢနသးအၢ နကဲထီၣ်ဘၣ်လၢ ပှၤအၢပှၤသီအစုပူၤ လၢကီၢ်မၢခီၣ်ထံးခါန့ၣ် နလိာ်ကွဲဃုာ်ဒီးယၤ, နမၤဖံးအီၣ်မၤအီၣ်ဃုာ်ဒီးယၤ, တုၤလၢခါန့ၣ် နဟးက့ၤဃ့ကညးဒီးယၤ, နဟးက့ၤမၤဒၢၣ်မၤလီၤနပၢ်, နတပၢၢ်တုၤလၢနမၤသံနပၢ်မး နမၤသံနသးတိၢ်ဒံး, နပၢ်မးနမၤသံသးတိၢ်ဒီး မ့ၢ်လၢယၤဒီး တလိၣ်တဲလၢၤဘၣ် တဲဝဲ, နပၢၢ်သးလီၤဒီး နမၤသံသးတိၢ်ကဂ့ၤဒံး ယတမၤသံနၤဘၣ်, ပုၢ်ဒၣ်ဧၢ တၢ်ခါဒီး ကၠီပီၢ်ယၢ်လီၤက့ၤကၠီသးလံ, တဲဝဲဒၣ်, ကၠီတၢ်ကမၣ်ဒီးကၠီကစၢ်, ကၠီတၢ်ဒဲးဘးဒီးကၠီကစၢ်ဒီး ကၠီပီၢ်ယၢ်လီၤကၠီသးလံ, ကၠီသ့ၣ်ညါလီၤကၠီသးလံ, ဘၣ်ဃးဒီးလၢ ကၠီဝဲဒၣ်ဒီးတၢ်ဒဲးဘးဒီးပှဲၤပှဲၤ လၢနကၠီလီၤ ပှဲၤပှဲၤဧါ ပှဲၤပှဲၤ နတၢ်ကျဲအိၣ်န့ၣ် လဲၤလၢနကျဲ, တဘၣ်ဟဲကွၢ်ထီၣ်ယမဲာ်ဘၣ်, ဒီးဟီၣ်ဒီးယၤ, ဒီးမဲာ်ထံမဲာ်ကၠီယံာ်ယံာ် ယကစုကတလၢခီၣ်ယတလၢ, ပုၢ်တဲအီၤ, ဘျီန့ၣ်အပုၢ်ဃါထီၣ်တၢ်ထံၣ်ကထံၣ်လီၤဒီး အပုၢ်တတူၢ်လိာ်ခီၣ်ဆၢဘၣ်, ဝဲ ဟး ဒီးဝဲဒၣ်န့ၣ်နီၤ ဟးဒီးဝဲဒၣ်ဘျီဒီး တအီၣ်ဘၣ်မ့ၤဘၣ်, တၢ်တသီခံသီတီၢ်ပူၤန့ၣ်လီၤ, ဘှ့ၣ်လီၤဘဲဝဲဒၣ်န့ၣ် ဟးက့ၤပိာ်ကဲလီၤနီၤ, ဟးက့ၤပိာ်ကဲလီၤဒီးမၤတဘၣ်ဘၣ်, ဝဲဆိကမိၣ်လီၤသးယၤဒီး ယတၢ်ဝံတၢ်ကၠီယါအံၤလီၤ. ကၠိညါထီၣ်တဃၣ်ညါခဲအံၤဒီး ပှၤအံၤ ယတၢ်ဘူၣ်တၢ်ဝံဒီး လၢအကိးမုၢ်ခီၣ်ထံးခါဒုးဂ့ၤ, တုၤလၢမုၢ်နံၤခံကတၢၢ်ဒီး တၢ်ကွဲန့ၢ်လွဲန့ၢ်ပှၤ, တၢ်မၤလီၤဖးပှၤ, တၢ်လၢတမူတကိး မၤလီၤဖးပှၤတသ့, မၤဂ့ၤပှၤတသ့, မၤအၢပှၤတသ့လီၤ. ဝဲတဲဝဲဒၣ်န့ၣ်နီၤ, ဝဲတဲဝဲဒၣ်န့ၣ် ဝဲဆိကမိၣ်လီၤဝဲဒၣ်အသးန့ၣ်နီၤ, ဆိကမိၣ်လီၤဝဲဒၣ်အသးန့ၣ်, လၢကိးမုၢ်ခီၣ်ထံးခါဒီး တၢ်ဘူၣ်တၢ်ဝံဒီးဂ့ၤမူမူနီၢ်နီၢ်, ခီဖျိလၢယတစူၢ်ယမိၢ်ယပၢ်ဘၣ်, ခီဖျိလၢယတစူၢ်ယပုၢ်ယဘၣ်, ဒီးတၢ်တဟဲဝံဒီးယၤ တၢ်ဘူၣ်ချံဒီးယၤန့ၣ် ဘၣ်ဒီး အဝံကတုၤဖဲအံၤလီၤ, ဘၣ်ဒီးယကမၤကတၢၢ်ညီဖဲအံၤလီၤအသု ဆိကမိၣ်ဝဲ, ပှၤဝဲဟး ဟးဟးဒီးဝဲလဲၤထံၣ်ဝဲလၢ အပၢ်ပူၤန့ၣ်နီၤ, လဲၤထံၣ်ဝဲဒၣ်လၢ အပၢ်ပူၤန့ၣ်တၢ်, လဲၤဘါလီၤဝဲဒၣ်အပၢ်န့ၣ်, လဲၤဘါလီၤဝဲဒၣ်အပၢ်ပူၤန့ၣ်, ဃ့ဝံသးစူၤဝဲဒၣ်အပၢ်န့ၣ်နီၤ, ပှၤ အဝဲကွၢ်ဝဲဒၣ်ဒီးပှၤအမံၤအသၣ်သးပၢ်မံၤပၢ်သၣ်ဒီး အိၣ်ဖျဲၣ်လီၤမုၢ်နံၤဒီးသ့မုၢ်နံၤန့ၣ်, ယပၢ်ဧၢ, ယပၢ်ဧၢ ဝဲဟီၣ်က့ၤပလုၢ်ဖဲအပၢ်ပူၤန့ၣ် ဝဲပီၢ်ယၢ်လီၤက့ၤသးလံနီၤ, ပီၢ်ယၢ်လီၤက့ၤအသးနာ်က့ဒ်သိးဒီး အပုၢ်အီၤဒီး တလဲၤခါလၢၤဘၣ်နီၤ, ဘၣ်ဃးလၢဝဲမၤသံအဝဲ မၤသံဝဲအပၢ်နီၤဒီး အပုၢ်ဒုးသးဆါအီၤတပှၢ်တၢၢ်လီၤနီၤ. တဘျီန့ၣ် ပှၤအပုၢ်ဒုးတသ့ၣ်ညါသ့ၣ်ခီဘၣ်နီၤ, အဝဲန့ၣ်လဲၤလၢ အပၢ်ပူၤန့ၣ်ဘျီဒီး ပှၤ လဲၤဘါလီၤဝဲဒၣ်န့ၣ် ဟီၣ်ဂဲၤပျုၢ်, ဟီၣ်ဂဲၤပျုၢ်န့ၣ် ဟီၣ်ဖီၣ်ဃုာ်ဝဲဒၣ်ဒီးအပၢ်ပူၤန့ၣ်, ဟီၣ်ကွၢ်ထီၣ်ဝဲဒၣ်ဒီးအပၢ်မံၤပၢ်သၣ်န့ၣ်, ပှၤ ဟီၣ်ဂဲၤပျုၢ် ဟီၣ်ဂဲၤပျုၢ် ပှၤ မၤတသ့မၤတဘၣ်ဘၣ်, ခိၣ်စူၢ်လီၤကပၢၤလီၤတၢ်ပဝါထီၣ်နၤ တအီၣ်မ့ၤအီၣ်ဘၣ်မ့ၤအီၣ်ဘၣ်ထံဘၣ် တနံၤခံနံၤလီၤဒီး, ဒီးနဟီၣ်ဂဲၤပျုၢ်ယၤလၢဒုးတၢ်ပဝါထီၣ်နီၤ. ပှၤလၢတၢ်သူၣ်တခုၣ်သးတခုၣ်အဖီခိၣ်န့ၣ် ဝဲဆိကမိၣ်တၢ်တတီတတီတတီ စးထီၣ်မ့ၢ်လၢနီၢ်ဆံးခါန့ၣ်, ဒီပုၢ်ဝဲၢ်ပအဲၣ်လီၤသး ပမိၢ်ပပၢ်ဒီးအဲၣ်ပှၤတဘၢဘၢအံၤ တုၤလၢမုၢ်နံၤခံကတၢၢ်, တၢ်မၤအၢပှၤဒုးပတကိးလီၤမး မ့ၢ်တၢ်လၢယစူၢ်အီၣ်ပှၤသး ယနာ်အီၣ်ဘၣ်ပှၤသးဒီး, ယဘၣ်လီၤမုၢ်လီၤဖးဒီးယမိၢ်ဒီးယပၢ်ဒီးယပုၢ်, ဝဲဆိကမိၣ်လီၤသးတတီဘၣ်တတီန့ၣ်, အီ တကိးလီၤ, တကိးန့ၣ်, တကိးန့ၣ် နမ့ၢ်ထံၣ်လၢအဂ့ၤန့ၣ် န့ၢ်လၢအဂ့ၤ, နမ့ၢ်ထံၣ်လၢအအၢန့ၣ်, နမ့ၢ်ပိာ်ဝဲလၢအအၢန့ၣ် တၢ်လၢတမူတကိးန့ၣ် နပတဲဒီး ဖိဒိၣ်ကၢ်လံၤတမူတကိးနီၤ, တၢ်လၢတမူတကိးသ့ၣ် နမ့ၢ်ပိာ်ဒီးနဘၣ်ကွၢ်နီၤ, မ့ၢ်န့ၢ်ဖိလၢအအၢဒီး နဘၣ်အၢပျၢ်ပှၤခံလီၤနီၤ, မ့ၢ်န့ၢ်လၢအဂ့ၤဒီးနဂ့ၤပျၢ်ပှၤခံလီၤနီၤ. တၢ်လၢပှၤသးပှၢ်တဲဝဲဒၣ် ညၣ်တဘိန့ၣ် ညၣ်တကွံန့ၣ်နီၤ မ့ၢ်အုၣ်တဘိလီၤန့ၣ်, ဟဲအုၣ်တဘိလီၤန့ၣ် ပှၤဘၣ်အုၣ်ပျၢ်ခံဒီးတကွံညါခဲနီၤ, တၢ်လၢပှၤဂ့ၤန့ၣ် ပှၤအၢန့ၣ် မ့ၢ်အိၣ်ဝဲဒၣ်တဂၤလီၤနီၤ, အိၣ်လၢပှၤဂ့ၤကျါန့ၣ်တဂၤလီၤနီၤ. ပှၤဂ့ၤန့ၣ်အိၣ်ဒီဒူၣ်နီၤ, ပှၤအၢအိၣ်တဂၤန့ၣ် အဝဲဂ့ၤ အဝဲအၢပျၢ်ဝဲပှၤခံန့ၣ်ဒီဒူၣ်ညါနီၤ. ပှၤသးပှၢ်တဲဝဲဒၣ် ယၤန့ၣ်လီၤနီၤ. ပှၤကညီလၢအအၢတဂၤလီၤနီၤ. န့ၣ်ဃီန့ၣ် မ့ၢ်လဲၤဘၣ်လၢပှၤကျါန့ၣ် ပှၤအၢပၠးခံဒီဒူၣ်နီၤ ဝဲကွဲန့ၢ်လွဲန့ၢ်ပှၤနီၤ. တဂၤဂ့ၤတဂၤဂ့ၤ တၢ်လၢတၢ်အၢတၢ်သီန့ၣ် လိၤလိၤတမူတကိး လိၤလိၤကပီၤန့ၣ် နဘၣ်ကွၢ်နီၤ. ခီတဘျီသ့ၣ်မ့ၢ်ကဲထီၣ်ဒ်သိးဒီး ပှၤဒီပုၢ်ဝဲၢ်ခွါခံဂၤဒုးတကျိးဘၣ်နီၤ. တဘျီန့ၣ်တုၤလၢဝဲပီၢ်ယၢ်လီၤသးန့ၣ် တတီၤဘၣ်တတီၤ တတီၤဘၣ်တတီၤလီၤဒုး ပှၤ ယၤဒုးယအိၣ်မူနာ်က့ဒုး အဘျုးတအိၣ်ဃိၣ်တအိၣ်ဘၣ်. ယမ့ၢ်အိၣ်မူနာ်က့ဒီး ယမဲာ်တဃံတမဲာ်တလၤဘၣ်. လၢယသကိးမဲာ်ညါသ့ၣ် ယသကိးကတဲဆါယၤ, ယစုသ့ၣ်မ့ၢ်ဘျါဒီး ပှၤကတဲဆါယၤလီၤ. ပှၤတဂၤန့ၣ် မၤသံလၢအပၢ်ဒုး သးဟးဘူၣ်ဟးတကဲလၢၤဘၣ်. ဘျီညါခဲန့ၣ် ဝဲဘါလီၤဒီးအပၢ်ဝံၤလီၤဒီး ဝဲထဲးဒၣ်ဝဲဒၣ်အပၢ်သ့ၣ်တၢၢ်တတၢၢ်န့ၣ် တၢ်မၤနီၣ်မၤဃါဝဲဒၣ်အပၢ်မံၤပၢ်သၣ်လိၣ်န့ၣ်နီၤ. အဝဲထုးဒီးဆူလီၤဖဲသးညၣ်ပူၤဒီးဖျိဝဲဒၣ်န့ၣ်နီၤ. ဖျိဒုး ဘၣ်ဃးဒီးပှၤဒုးသံဝဲဒၣ်န့ၣ်နီၤ. သံလီၤဒုး တုၤလၢအဝဲသံနာ်က့န့ၣ် မ့ၢ်အပုၢ်တဂၤန့ၣ် ဖဲအဝဲတလဲၤကွၢ်ဘိးဘၣ်နီၤ. အသံဒီးအသံဒၣ်ဝဲ အဝဲတလီကီသူၣ်လီသး သူၣ်လီသးကွံလၢၤဘၣ်နီၤ. အဝဲသးထီၣ်ဝဲဒၣ်တုၤပၢၢ်တုၤလၢ တၢ်က့ၤမၤသံအပၢ် တၢ်က့ၤဟံးဒီးတၢ်သိၣ်တၢ်သီခဲလၢာ်ခဲဆ့န့ၣ်နီၤ. တုၤလၢန့ၣ်ဘျီန့ၣ် ပှၤ တုၤလၢအဝဲမၤသံအသးလီၤဒုး အဝဲတလဲၤမၤဘံးမၤဘၢဘၣ်နီၤ. ဒ်သိးလၢပှၤဒူဖိတဝီဖိန့ၣ် အါတုၤအါဂၤဒီးတၢ်အိၣ်ယၤဒုးမၤတဘၣ်ဘၣ်. ဟံးထီၣ်ဟံးထီၣ်ဒုး မ့ၢ်နၢအုၣ်နၢဖုးဒုး ကနၢဘၣ်ပှၤ ဒူဖိတဝီဖိလဲၤမၤဘံးမၤဘၢက့ၤဝဲန့ၣ်နီၤ. ဒ်သိးဒီးအိၣ်တီၢ်က့ၤအပုၢ်သဒါဒီးအမိၢ်ခံဂၤ, အိၣ်က့ၤဝဲဒီဖိမိၢ်ခံဂၤန့ၣ် အိၣ်ဒၣ်န့ၣ် ဒ်သိးဒီးအပုၢ်သဒါဒုး ကွၢ်ထွဲလုၢ်အီၣ်က့ၤဝဲဒၣ်အမိၢ်န့ၣ်နီၤ, ကွၢ်ထွဲလုၢ်အီၣ်က့ၤဝဲဒၣ်အမိၢ်န့ၣ် မၤဝဲဒီးက့ၤန့ၣ် မ့ၢ်ဘၣ်ဃးဒီးကျီၢ်ပနၢ်ဒုးတအိၣ်လၢၤဘၣ်, ဒီးတၢ်ထူဖိလွဲဖိဒီးတအိၣ်လၢၤက့ဘၣ်. ဟံးမၢဝဲပှၤကျီၢ်ပှၤပနၢ်န့ၣ်နီၤ, တၢ်လၢညါန့ၣ် ပှၤအိၣ်ပှၤမၢကျီၢ်မၢပနၢ် ဟံးမၢဝဲပှၤကျီၢ်ပှၤပနၢ်န့ၣ်, ဒီးတနံၣ်ဘၣ်တနံၣ်, တနံၣ်ဘၣ်တနံၣ်, ပၢၢ်တုၤဒီးဝဲလၢအမါအိၣ်န့ၣ်, အမါအိၣ်တၢ်, ဘျီညါခဲန့ၣ် အိၣ်ဝဲဒၣ်ဒီးအမိၢ်န့ၣ်နီၤ, အိၣ်ဝဲဒၣ်အမိၢ်ဒီးအမါဒီးအဖိတဂၤနီၤ, ထီၣ်ဖိဝဲဒၣ်တဂၤလံ, တဲဝဲဒၣ်အိၣ်ဒီးတီၢ်လၢအကၠီတဂၤလီၢ်ခံန့ၣ်နီၤ. ဘျီညါခဲန့ၣ် အိၣ်ဝဲဒၣ်ဒီးအမိၢ်ဒီးအမါဒီးအကစၢ်တဂၤဒီးအဖိတဂၤ, ဘျီညါခဲန့ၣ် အမိၢ်ဒုးသးပှၢ်တဃဲ, အမိၢ်န့ၣ်တဲအီၤ, ဖိခွါဧၢ, ဖိသဒါဧၢ, တဘျီညါခဲဒီးမိၢ်ဒုးသးပှၢ်လံ, နဒၣ်န့ၣ်အိၣ်ဒီးနဟံၣ်အိၣ်နဟံၣ်ဖိဃီဖိလံ, တနါမ့ၢ်က့ၤလိၤလိၤလၢတမူတကိးလၢနကပီၤန့ၣ် ကွၢ်အီၤ, ကွၢ်ဒီးစုလဲၤခီၣ်ခါ ကွၢ်ဒီးတၢ်အိၣ်တၢ်ဆိး တဲဝဲဒၣ် နကွၢ်လိကွၢ်ဒိဒ်သိးဒီးနကၠီတဂ့ၤ, နမ့ၢ်ကွၢ်လိကွၢ်ဒိကန့ၣ်ဒုးတဂ့ၤဘၣ်, မိၢ်တဲ, တိၢ်န့ၢ်ဖးကၠီမိၢ်တၢ်ကလုၢ်ပၢ်တၢ်ကလုၢ်, လၢနပၢ်ကသံန့ၣ် နပၢ်မၢလီၤနၤ တချုးသံတဘၣ်န့ၣ်, တၢ်တဂ့ၤဘၣ်န့ၣ် မၤတဂ့ၤ တဘၣ်ကိၢ်ဘၣ် မိၢ်တဲဝဲ. ဘျီန့ၣ် မိၢ်မၢလီၤတမံၤဘၣ်တမံၤ, တကျးဘၣ်တကျးဘၣ်ဃးဒီးလၢတၢ်အ့ၣ်လိာ်ကၠီက့ၤလၢတမူတကိးဖီခိၣ်န့ၣ် မၤတဂ့ၤ မိၢ်တဲ, မၤဒ်နကျီအီၣ်ဒ်နကျီ, ဆိလီၤခိၣ်တမၤဝဲအီၣ်မ့ၤသ့ၣ်ဖိကနၣ်တဂ့ၤ, ဝၣ်ဖိန့ၣ်ကနၣ်တဂ့ၤ, ကနၣ်ပှၤကလုၢ်တဂ့ၤ, ကနၣ်ပှၤတၢ်တဲတဂ့ၤ, လၢနကစၢ်ကျီၢ်နကစၢ်ကျါန့ၣ် နကစၢ်ဖံးနကစၢ်မၤအီၤနအီၣ် နမ့ၢ်မၤလၢနကစၢ်ဖံးကစၢ်ကျီၢ် နတၢ်ဖံးတၢ်မၤန့ၣ် တမ့ၢ်လၢနလီၤဒိသၣ်ဝံၤဘၣ်ဘၣ်, မိၢ်တဲနမၤဒီးနအီၣ်လီၤ. ဆူမဲာ်ညါန့ၣ် ကကဲလၢနတၢ်လဲၤထီၣ်လဲၤထီဒ် မ့ၢ်အိၣ်ဃူအိၣ်ဖိးဒီးနဖိနမါ မိၢ်တဲဝဲတၢ်ဘျုးဒိၣ်မး, နသိၣ်သးသီသးန့ၣ်, တဲဝဲဒၣ်န့ၣ် ကြၢးလၢမိၢ်ပၢ်ဘၣ်သိၣ်သးကန့ၣ်လီၤ. တဲဝဲပၢ်ဒုးတအိၣ်လၢၤဘၣ် အိၣ်တီၢ်က့ၤနၤလီၤ, နသိၣ်သးသီသးဒုး သးကစူၢ်အီၣ်နၤအိၣ်ဒၣ်ဝဲ, မိၢ်တဲဝဲ. တဘျီညါခဲန့ၣ်ပၢ်, အမိၢ်န့ၣ်တဲဝံၤဘျီဒုး တယံာ်တမီၢ်လီၤဒုး အမိၢ်န့ၣ်သံဒီးဝဲဒၣ်န့ၣ်နီၤ. အမိၢ်သံလီၤဒုးတၢ်မၤတဘၣ်ဘၣ်, တၢ်ပဟံးလၢစုန့ၣ် လီၤပျံၤလၢသးလီၤ. အမိၢ်သံလီၤဒုး မၤဘူၣ်ထီၣ်မၤဘါထီၣ်ဝဲဒၣ်အမိၢ်န့ၣ်, မၤဘူၣ်ထီၣ်မၤဘါထီၣ်အမိၢ်ဝံၤ ဘျီဒုးအိၣ်က့ၤဝဲဒၣ်ဒီးဟံၣ်ဖိဃီဖိန့ၣ်နီၤ, တနံၤဘၣ်တနံၤ, တသီဘၣ်တသီန့ၣ် တဘျီန့ၣ်ပှၤ လုၢ်အီၣ်နီၢ်ခိသးတမူလၢမၤအီၣ်စ့လီၤနီၤ, ဘၣ်ဃးလၢအတၢ်သိၣ်တၢ်သီလၢဂၤဒုးတအိၣ်နီတမံၤလၢၤဘၣ်, အိၣ်ဝဲစ့တၢ်လီၢ်န့ၣ်လီၤ. နံၣ်ဘၣ်ဘၣ်ဒီးမၤအီၣ်ပှၤကျီပှၤပနၢ်, နံၣ်ဘၣ်ဘၣ်ဒီးမၤအီၣ်ပှၤကျီပှၤပနၢ်န့ၣ်, ပှၤ မ်ပှၤကျီပှၤပနၢ်ဒုးဘၣ်မဲာ်ဆှး, ဒီးပှၤယလၢညါခါဒုးတဘၣ်ဟံးမၤအီၣ်ပှၤကျီ ဟံးမၤအီၣ်ပှၤပနၢ်ဘၣ်. တနီၤနီၤဒီးပှၤလၢဃၣ်ဃၢၤဒီးတဲဝဲ အိၣ်တနီၤနီၤနီၤ, ပပှၤတဂၤလၢညါခါဒီး လၢပၢ်အိၣ်ဒံးခါဒီး ပအိၣ်ဒီးကျီအိၣ်ဒီးပနၢ်, ခါအံၤဒီးတၢ်တအိၣ်နီတမံၤလၢၤ ဘၣ်ဟးဃ့မၤအီၣ်ပှၤကျီ ဘၣ်ဟးဃ့မၤအီၣ်ပှၤပနၢ်, အမဲာ်တဆှးလဲၣ်နီၤ. ဘၣ်နီၤနီၤဒီးပှၤတဲယါန့ၣ်အိၣ်နီၤ. တဘျီန့ၣ် ပှၤဝဲမၤမၤအီၣ်ဝဲစ့န့ၣ်နီၤ, မၤမၤအီၣ်စ့လီၤ ပှၤဘၣ်ဒီးနံၣ်အါသီအါလါအါဘျီဒီး ဘၣ်ဒီးအဘုခံခါန့ၣ် ကအိၣ်ဒီးတကဲးကဲး တကဲးကဲးနီၤ. ဘုခံခါအိၣ်တကဲးကဲး တကဲးကဲးဒီး တၢ်ပှၤအိၣ်ဟံၣ်အိၣ်ဃီန့ၣ် အါဒုအါဂၤန့ၣ် အိၣ်ဒီးအီၣ်တယၢအီတယၢဘၣ် အိၣ်က့နီၤ. တၢ်အနံၣ်အါလါအါန့ၣ် တနံၣ်န့ၣ် တဒ်သိးလိာ်သးဘၣ်, တနံၣ်ဘၣ်တနံၣ်န့ၣ်နီၤ တဒ်သိးလိာ်သးဘၣ်. အဝဲန့ၣ်ဘုခံခါဒီးအိၣ်ပိာ်အါထီၣ်အါထီၣ်လီၤဒီး တၢ်အဝဲဆါဝဲဒၣ်န့ၣ် ဝဲပှ့ၤန့ၢ်ဒီးဝဲပနၢ်မိၢ်ပှၢ်တဒုနီၤ. ပှ့ၤန့ၢ်အမိၢ်ပနၢ်မိၢ်ပှၢ်တဒုလီၤဒီး တၢ်ဝဲန့ၢ်ဘၣ်ဒီး ဝဲမၢအီၣ်က့ၤဝဲပနၢ်မိၢ်ပှၢ်တဒုန့ၣ်နီၤ. ဒ်ယံာ်ထီၣ်ဒီးတၢ်အါထီၣ်, ယံာ်ထီၣ်ဒီးတၢ်အါထီၣ်ဝဲဒၣ်န့ၣ်နီၤ. အိၣ်ဝဲဒၣ်ပှဲၤနံၤပှဲၤသီလဲၣ်, အါထီၣ်အဲၣ်တၢ်အါထီၣ်ပှဲၤသီဝဲဒၣ်တၢ်ပှဲၤထီၣ်လၢညါလၢအနီၢ်ဒိၣ်ထီၣ်သီသီဒီးအအိၣ်ဒီးအမိၢ်ပၢ်ခါန့ၣ်နီၤ. ဘၣ်ဃးဒီးလၢအတၢ်ထိးတၢ်တီၤန့ၣ် ပှၤအိၣ်လၢအိၣ်ပှဲၤက့ၤဒ်သိးလၢအမိၢ်ပၢ်အိၣ်လၢညါခါန့ၣ်လီၤနီၤ. အတၢ်ထိးတၢ်တီၤန့ၣ်အိၣ်ဒံးလီၢ်လီၤ, ကလၢညါခါန့ၣ် ပှၤန့ၣ် အတၢ်ဝံသးစူၤတၢ်ဆီၣ်လီၤသး အိၣ်ဃူအိၣ်ဖိးဒီးဖိဒီးမါဒီးဖိဒီးလံၤတဘျီမးလၢတအ့ၣ်လိာ်သးဘၣ်န့ၣ် ဘျီန့ၣ် စးထီၣ်မ့ၢ်လၢဝဲဖံးအီၣ်မၤအီၣ်န့ၣ် တၢ်ဖံးတၢ်မၤသ့ၣ်လူၤအီၤဂ့ၤမးနီၤ, ကျိၣ်ဖိစ့ဖိသ့ၣ်လူၤအီၤဂ့ၤမး, ဒီးအဝဲန့ၣ် စးထီၣ်မ့ၢ်လၢစးထီၣ်မ့ၢ်န့ၣ် တၢ်ဝံသးဒိၣ်န့ၣ် ဝဲပာ်လၢချၢဃံမးမး, တၢ်ဝံသးစူၤန့ၣ် ဝဲပာ်လၢမဲာ်ညါမးမးလီၤနီၤ. ဘၣ်ဃးလၢတၢ်အ့ၣ်လိာ်ကၠီၤက့ၤလိာ်သးလၢတမူဒီးတကိးဒီးဖိဒီးလံၤဒီးဖိဒီးမါဒီးမိၢ်ဒီးပၢ်န့ၣ် စ့တဘျီမးလၢတအိၣ်ဘၣ်နီၤ အဝဲန့ၣ် ပှၤဒ်သိးဒီးအဝဲန့ၣ် ဟဲဝံဟဲကၠီၤန့ၢ်ဝဲဒၣ်တမံၤယ့ၢ်လီၤနီၤ. ပှၤတၢ်ထံးတၢ်တီသ့ၣ်ကွၢ်အီၤဘၣ်မဲာ်ဘၣ်နါက့ၤ, ဘၣ်ဒီးတၢ်ဘူၣ်ကစၢ်တၢ်ဘါကစၢ်သ့ၣ်ကွၢ်လီၤတၢ်ဘၣ်မဲာ်ဘၣ်နါယ့ၢ်နီၤ. ပှၤကညီလၢအိၣ်ယၤန့ၣ်န့ၣ် တအိၣ်ကြီဘၣ်နီၤ. တအိၣ်ကြီဘၣ်ဘျီဒီး ပှၤတၢ်ထံးတၢ်တီန့ၣ် ဟ့ၣ်ကဲဒိၣ်ကဲထီကဝဲန့ၣ်နီၤ. ပှဲၤထီၣ်အလီၢ်လီၢ်လၢညါအနီၢ်ဆံးခါန့ၣ်နီၤ. ဘျီန့ၣ် ပှၤပှဲၤလီၢ်လံ အဝဲဆိကမိၣ်လိာ်သးလၢညါခါန့ၣ် ယအိၣ်ဒီးယမိၢ်ယပၢ်န့ၣ်, ယမိၢ်ယပၢ်န့ၣ်အိၣ်တမီၢ်အံၤ, ယၤဒီးအိၣ်ဒီးတမီၢ်အံၤ, ဘျီညါခဲန့ၣ် တဘၣ်ကိၢ်ဘၣ်ဂီၤလၢၤယ့ၢ်ဘၣ်. အဝဲအိၣ်ဝဲဒၣ်ဒီးဖိဒီးမါန့ၣ်, အိၣ်ဒၣ်ဒီးဖိဒီးမါဘျီဒီး, တၢ်ဖံးအီၣ်တၢ်မၤအီၣ်တနံၣ်ဘၣ်တနံၣ် ဆီတလဲသးလီၤဒီး ဝဲအိၣ်အိၣ်ကတၢၢ်ဝဲန့ၣ်နီၤ ဘၣ်ဃးလၢ ပှၤဒီပုၢ်ဝဲၢ်ခွါပှၤထုးဖး, ပှၤဒီပုၢ်ဝဲၢ်ခွါပှၤခဲဖးနီၤ. ပှၤဒီပုၢ်ဝဲၢ်ခွါပှၤခဲဖးန့ၣ် ကတၢၢ်ဝဲဒၣ်လံနီၤ. ဒီးပှၤဒီပုၢ်ဝဲၢ်ခွါပှၤခဲဖး, ပှၤဒီပုၢ်ဝဲၢ်ခွါပှၤခဲဖးဒီးကတၢၢ်ဝဲဒၣ်ဖဲအံၤလီၤနီၤ. ဒီးတမူတကိးကိးဂၤဒဲးနီၤ, မၤသ့အအိၣ်မၤထီထီ, ပှၤလၢကနၣ်တၢ်လၢပျၢၤမုာ်သ့ၣ်မ့ၢ်ဂ့ၤ တမုာ်ဘၣ်သ့ၣ်မ့ၢ်ဂ့ၤနီၤ, တၢ်ဘျုးကိးဒံနီၢ်ဂၤဒဲး, နကိးလဲၣ် တၢ်မနီၣ်ကိးလဲၣ်ကိးဆဲးလိာ်သးတဂ့ၤနီၤ.